ဟါလၢအဂ့ၤနီၤ ဒီပုၢ်ဒီဝဲၢ် တမူတကိး မုၢ်ဂၢ်ဖါတံၢ်ဒီးယဖိဒိၣ်ကၢ်လံၤခဲလၢာ်ခဲဆ့ အယၤစီၤဒံနိ ဟဲကဒီးလံ တဟါညါ တမ့ၢ်ဘၣ်တၢ်ဂၤဘၣ်. တၢ်ဂ့ၢ်လၢယကဟဲတဲတနံၤညါ ယကဟဲတဲအီၤ ကီၢ်ကၠီၣ်တဲၣ်အပဒိၣ် အလီၢ်လံၤဖီဃးလၢဟးတကျၢၤလၢၤဘၣ် ဟးတကဲလၢၤဘၣ်. အမၤတၢ်တကဲထီၣ်ထီၣ်ဘးလၢၤဘၣ် ဘၣ်ဆၣ်သနာ်က့ဒီး အဲၣ်ဒိးဖီၣ်ဃာ်ဝဲဒၣ်တၢ်စိတၢ်ကမီၤဒံးလီၢ်လီၢ်. ပှၤလၢအဒိးတၢ်ဃုထၢလၢဖးက့ၤန့ၣ် န့ၢ်ဝဲဒၣ် လီၤတံၢ်လီၤဆဲး ဘၣ်ဆၣ်သနာ်က့န့ၣ် အဝဲန့ၣ် အဲၣ်ဒိးဂီၢ်စုဂီၢ်ခီၣ်ဒီး ပကတဲဒ်လဲၣ် ယဆိကမိၣ်ယတဲအီၤလၢဘၣ်ဒီး အတလီၤဆီဒီးမ့ၢ် online ဘၣ်. ဘၣ်ဆၣ် စၢၤသွဲၣ်သီသ့ၣ်တဖၣ်တဲယၤ ဖါတံၢ်ခါရံဘၣ် အနးလီၤမ့ၢ် online တဲဝဲမ့ၢ် online န့ၣ် အကိညါဒံး နာ်က့ခီဒီး ပကွၢ်လၢတၢ်ရဲၣ်တၢ်ကျဲၤတၢ်ပရၢပြးဒီး အတနာ်တဝါက့ဘၣ် ဘၣ်ဆၣ်သနာ်က့ဒီး ပကဟဲတဲဘၣ်အဂ့ၢ်အကျိၤတက့ၢ်. ပဝဲဒၣ်ဒီး ပတမ့ၢ်ပှၤလၢအညါဘီၣ်လၢၤက့ဘၣ်. ပလူဆံဘျဲၣ်ဘျဲၣ်ကတုၤလၢ 50 လံ ဘၣ်ဆၣ်သနာ်က့ ပအဲၣ်ဒိးထံၣ်တၢ်ဆီတလဲလၢကီၢ်ကၠီၣ်တဲၣ်ပူၤ လၢပပှၤကညီအဂီၢ်လၢတၢ်ခွဲးတၢ်ယာ်လၢဟီၣ်ခိၣ်လံာ် ဟီၣ်ခိၣ်လဲၢ်မ့ၢ်ဂ့ၤ လၢတၢ်ဖံးအီၣ်မၤအီၣ်ကျိၤမ့ၢ် တုၤဒၣ်လဲာ်ဒ်သိးယတဲန့ၣ် လၢပဆီလီၤပဟံၣ်ပဃီ ပဟံၣ်လီၢ်ဃီလီၢ်န့ၣ် ကြၢးဘၣ်လၢကကဲဝဲဒၣ်ပနီၢ်ကစၢ်တၢ် ဘၣ်ဆၣ်သနာ်က့ ပှၤတဟ့ၣ်ပှၤဘၣ် ဒီပုၢ်ဝဲၢ်နီၤ. ပှၤတဟ့ၣ်ပှၤဘၣ်မဲာ်ညါန့ၣ် ပှၤဆီၣ်တံၢ်မၤနၢၤပှၤ ဆၢကတီၢ်လၢပှၤကဟဲဃုယွဲခိၣ်နၢ်န့ၣ် ပဟဲစံးလီၤန့ၢ်ပှၤလၢကျိၣ်လၢစ့ ဘၣ်ဆၣ်သနာ်က့တဘျီညါန့ၣ်ဒွးဘၣ်ယၤ ပှၤအီၣ်ကျိၣ်အီၣ်စ့နာ်က့သ့ၣ်ဂ့ၤန့ၣ် ပှၤတဃုထၢအီၤဘၣ် ဒီပုၢ်ဝဲၢ်သ့ၣ်နီၤ. အဝဲမ့ၢ် အဝဲတၢ်ဆီတလဲသးလၢအသီၣ်တခါလၢကဲထီၣ်ဒီး မ့ၢ်တၢ်တခါလၢအနံၣ် 70 80 လၢကယၤတီၢ်ပူၤ တၢ်ဆီတလဲတခါ တကယၤဒ်တတုၤဘၣ်မးနီၤ. ဘၣ်ဆၣ်တၢ်ဆီတလဲန့ၣ်အိၣ်အဝီ တနံၤညါယဟဲအိၣ်ဒီး ယပုၢ်ဒ့တဂၤ ယပုၢ်ဒ့တဂၤအံၤနီၤ အမံၤဝဲဒၣ်လၢ စီၤအဲၣ်ကလုာ်ထူ အဝဲမ့ၢ်ပှၤတဂၤလၢလူၤဃုတၢ်ကူၣ်ဘၣ်ကူၣ်သ့ဒီး မၤလိဘၣ်ဃးလၢလီယဲလၢထံကီၢ်တၢ်သိၣ်တၢ်သီတၢ်ဘျၢဒီး ဖျိထီၣ်ဝဲဂ့ၤဂ့ၤဘၣ်ဘၣ် န့ၢ်ဝဲဒၣ်လဲၤမၤဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးအတၢ်ခွဲးတၢ်ယာ်န့ၣ် ဒီပုၢ်ဝဲၢ်နီၤ အိၣ်ဝဲဒၣ်တဘျုးနံၤလၢကနုာ်လီၤမၤတၢ်န့ၣ် ကနုာ်လီၤမၤတၢ်လၢ company ဒီး အိၣ်ဒီးတၢ်ခွဲးတၢ်ယာ် ပှၤကဟံးအီၤကိးထံကိးဒဲးလီၤ. ဒီးမၤတ့ၢ်လံဝဲ တကၠိတလီ ဒီးတၢ်ခွဲးတၢ်ယာ်အါတက့ၢ် အါန့ၣ်မ့ၢ်အန့ၣ်န့ၣ် ကကဲဘၣ်ဝဲပလံာ်အခိၣ်တပလ့နီၤ လၢပှၤကဟ့ၣ်အီၤလီၤတံၢ်လီၤဆဲး ဘၣ်ဆၣ်သနာ်က့န့ၣ် အဝဲတဃုထၢဘၣ်. ဒီးယကသံကွၢ်ဆိအီၤလၢတၢ်ဂ့ၢ်တခါ ဘၣ်မတၤလဲၣ်လၢတဃုထၢ ပှၤအါဂၤဘၣ်သးလၢကကဲဘၣ်ပဒိၣ်အပှၤလၢ အနုာ်လီၤအိၣ်ဒီးအမံၤအသၣ်လီၤတံၢ်လီၤဆဲး ဘၣ်မနုၤလဲၣ် ကန့ၢ်ပျုးဒီးနဟံၣ်ဖိဃီဖိ နဖိနမါဒီးနမိၢ်နပၢ်ခဲလၢာ်ခဲဆ့ နီၤ ဘၣ်မနုၤလၢနတဃုထၢလဲၣ် ယကသံကွၢ်အီၤ တၢ်ဂ့ၢ်တခါ ဒီပုၢ်ဝဲၢ်လဲၤကနၣ်သကိးယဲ ဒ့ဖိအဲၣ်ကလုာ်တဂၤနီၤ ဒီးအဒီပုၢ်ဝဲၢ်န့ၣ် အိၣ်ဝဲဒၣ်သၢဂၤ ယကတဲအါထီၣ်ကဲးနီၤ. တၢတဂၤန့ၣ် အဝဲမၤလိတၢ်လၢလီယဲ ခံတဂၤန့ၣ်လၢကၠိသရၣ် သၢဂၤတဂၤန့ၣ်လၢကသံၣ်သရၣ်ဘၣ်ဃးလၢကသံၣ်ကသီအဂ့ၢ်ကျိၤန့ၣ် အဖျိထီၣ်ဝဲဝံၤလၢအဒ့မုၣ်အသဒါတဂၤန့ၣ် အအိၣ်ဒီးတၢ်ခွဲးတၢ်ယာ်လၢကမၤတၢ်လၢတၢ်ဆါဟံၣ်လီၤတံၢ်လီၤဆဲးဒီးလၢကသူၣ်ထီၣ် ပတဲယၤလဲၣ် ဆါကသံၣ်ကသီလၢအဘၣ်တၢ်သိၣ်တၢ်သီန့ၣ် အဝဲန့ၣ်ဘၣ်လီၤတံၢ်လီၤဆဲး ဘၣ်မနုၤလဲၣ် ဖျိထီၣ်ဝဲဒီးနၢ်ပၢၢ်ဝဲလီၤတံၢ်လီၤဆဲး. ဘၣ်ဆၣ်တနံၤညါ ယကဟဲသံကွၢ် ယဒ့ဖိအဲၣ်ကလုာ်ထူတဂၤ ဘၣ်မတၤဒ်လဲၣ် ယဟဲသံကွၢ်န့ၣ် လၢအပူၤကွံာ်န့ၣ် ပဒ့သကိးဘၣ်တၢ် ပဟးမၤတၢ်သးခုကစီၣ်ဘၣ်သကိးဒီး ပဟးသူၣ်ဝံၣ်သးဆၢ အဝဲမ့ၢ်ပှၤဒ့တၢ်လၢစဲၣ်နီၣ်တဂၤ ဒ့ဘၣ်တၢ်ဒီးယိၤ ပှၤသးဝံၣ်တၢ်ဖိလၢအမံၤဟူသၣ်တုၤဒီးအိၣ်စ့ၢ်ကီးနီၤ. အဝဲန့ၣ်ဘၣ်ဃးလၢ base ပပၢ် တမ့ၢ်ဘ့ဘၣ်နီၤ မ့မ့ၢ်လၢဘ့ဒ်ပခွဲးသ့က့ၤ အဝဲခွဲးဝဲသ့က့ၤ ဘၣ်ဆၣ်သနာ်က့ ယဆိသးလၢအခွဲးဘ့ကမူၤပှၤအံၤ ပတတဲအါလီၤဘၣ် ပကလဲၤကနၣ်ဒီးအတၢ် ပတဲယၤလဲၣ် introduce တစဲးဖိဒီး တၢ်ဒုးနၢ်ပၢၢ်ပှၤတစဲးဖိဒီး ပကလဲၤက့ၤခါဆူညါလၢ အဝဲဒၣ်တၢ်တဲအီၤပဒိၣ်တဖုလၢအလီၢ်လံၤဖီဃး ဒီးတပာ်လီၤတၢ်စိတၢ်ကမီၤနီတဘျီဘၣ် အဂ့ၢ်ပှၤန့ၢ်ကဲဝဲနာ်က့ အသးတမုာ်ဒံးဘၣ် ဒီပုၢ်ဝဲၢ်သ့ၣ်နီၤ လဲၤကွၢ်သကိး ယဒ့ဖိတဂၤတၢ်ထံၣ်နီၤ တစဲးဖိနီၤ. ကဲ ဒီပုၢ်ဝဲၢ်လဲၤကွၢ်သကိး ယပုၢ်ဒ့ခွါ ယဒ့ဖိတဂၤ အတၢ်ထံၣ်တစဲးဖိနီၤ ဘၣ်မနုၤလၢယကသံကွၢ် ဘၣ်မနုၤလၢနဖျိတၢ်မၤလိပတီၢ်ဝဲအံၤန့ၣ် နခွဲးနယာ်အိၣ်လၢနကနုာ်လီၤကဲပဒိၣ်အပှၤ မ့ၢ်ဂ့ၤ နခွဲးနယာ်အိၣ်လၢနကမၤတၢ်လၢထံကီၢ်တၢ်သိၣ်တၢ်သီတၢ်ဘျၢပှၤလၢသ့တၢ်သိၣ်တၢ်သီမ့ၢ်ဂ့ၤ ဘၣ်ဆၣ်နတမၤဘၣ်န့ၣ် ယအဲၣ်ဒိးနၢ်ဟူနတၢ်ထံၣ်တစဲးဖိ တဒုးတဲဘၣ်နၤတၢ်နီတထံၣ်ဘၣ်, ခါယဟ့ၣ်လီၤတၢ်ဆၢကတီၢ်လၢနစုပူၤလီၤ. ဟါလၢအဂ့ၤနီၤ, ဒီပုၢ်ဝဲၢ်ကိးဒံကိးဂၤဒဲး လၢအကဲကၠီ ပဝဲၢ်ကၠီဒံနီၣ် FC နီၤ လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ, တဟါညါအံၤသးခုဒိၣ်မး လၢပထံၣ်လိာ်ဘၣ်ပသးဒီး တဲသကိးတၢ်နီၤ. အဆိန့ၣ် question ဆိကတၢၢ်တခါလၢကၠီသံကွၢ်နီၤ, ဘၣ်မနုၤလဲၣ်လၢတၢ်ခွဲးတၢ်ယာ်အိၣ်ဒီးပှၤဒီး ပတဃုထၢဘၣ်လဲၣ်, မ့ၢ်ဘၣ်ဃးလၢ ကဲထီၣ်ဘၣ် ပှၤလူၤ တၢ်သိၣ်တၢ်သီနီၤ lawyer မ့ၢ်ဂ့ၤ, ကဲထီၣ်ဘၣ်ပလံးမ့ၢ်ဂ့ၤနီၤ, ယဲဒၣ်န့ၣ် တၢ်တူၢ်ဘၣ်ခီၣ်ဘၣ်အိၣ်တခါလၢဖိသၣ်ခါ, ပကဲပပှၤကညီဖိန့ၣ် ပအိၣ်လၢပှၤအကျါန့ၣ် ဖဲပလဲၤထီၣ်ကၠိ ပလဲၤအိၣ်လၢဝ့ၢ်ပူၤအမတၤန့ၣ် ပဘၣ်တၢ်ကွၢ်တလီၤပှၤ တၢ်ပာ်ဆံးပှၤလၢ ကျဲအါဘီ အါတက့ၢ်န့ၣ် ပှၤမ့ၢ်တဲဒၣ်န့ၣ် အီ ပှၤကညီဖိမၤကသ့ဧါ, လဲၤအိၣ်လၢ company သ့ၣ်ပှၤတဲ အီ ပှၤကညီ အိၣ်လၢကစၢၢ်ကျါဟဲ အိၣ်ဝဲကန့ၢ်ယပှဲၤသီပှဲၤလါလဲၣ်, ခီဖျိ တၢ်သ့ၣ်တဖၣ်န့ၣ် အိၣ်တုၤလၢပနၢ်ဟူဘၣ်န့ၣ် ယၤန့ၣ် အိၣ်ဒီးသးခီၣ်တဃၣ်တခါနီၤ, အဲၣ်ဒိးဒုးကဲထီၣ်ဟ့ၣ်ပုၢ်ဖိဝဲၢ်ဖိလၢ အဘၣ်ကွၢ်ဆၢၣ်မဲာ်ဒီးတၢ်လၢ ပှၤကွၢ်တလီၤမ့ၢ်ဂ့ၤ ဘၣ်ကွၢ်ဆၢၣ်မဲာ်ဒီးတၢ်လၢပှၤ တပာ်အီၤလၢတၢ်ထဲသိးတုၤသိးအလီၢ်ဘၣ်မ့ၢ်ဂ့ၤနီၤ, တၢ်သ့ၣ်တဖၣ်န့ၣ် ဒုးကဲထီၣ်လၢတၢ်သူၣ်ဒိၣ်သးဟ့တဂ့ၤ, မ့တမ့ၢ်အပာ်လၢပသးပူၤ ဒီးဂုာ်ကျဲးစၢး ပကမၤပျးအီၤ တၢ်လၢယလဲၤထီၣ်လီန့ၣ် ခီဖျိလၢ ဖဲန့ၣ်အခါန့ၣ် ဟံၣ်ဖိဃီဖိအပူၤမ့ၢ်ဂ့ၤ, ပထံကီၢ်ဒီး ပပှၤကလုာ် ဖဲဘၣ်ကွၢ်ဆၢၣ်မဲာ်တၢ်လၢပလဲၤဝ့ၢ်ပူၤမ့ၢ်ဂ့ၤ, ပတဲဒၣ်တၢ်ခွဲးတၢ်ယာ်တဘျီတခီၣ် ပှၤတဲပှၤလံၣ်အီၣ်လီအီၣ်ပှၤ ပတသ့ၣ်ညါဘၣ်, ပပျံၤလီၤ. တၢ်ခံသၢဝီပလံးမၤဝဲတစဲးတမှဲၤ ပပျံၤလီၤ. တၢ်ခွဲးတၢ်ယာ်အိၣ်ဒီးဆံးလဲၣ် တအိၣ်ဒီးဆံးလဲၣ် ပတသ့ၣ်ညါဘၣ်. ခီဖျိန့ၣ် ပဘၣ်တၢ်ဆီၣ်သနံးပှၤအဃိ ယလဲၤဃုသ့ၣ်ညါ, မုၢ်တနံၤလၢသ့ၣ်ညါန့ၣ် ကဲထီၣ်တၢ်ဂံၢ်တၢ်ဘါဒီး ကဲထီၣ်စ့ၢ်ကီး တၢ်ဂံၢ်တၢ်ဘါလၢဟံၣ်ဖိဃီဖိအဂီၢ် ပှၤလၢပခိၣ်ပဃၢၤအဂီၢ်နီၤ, ဒီးဖဲတသ့ဖဲသ့န့ၣ် ပမၤစၢၤသ့လီၤပမၤလီၤ. ခံခါတခါပလံးန့ၣ် ဖဲယလဲၤထီၣ်ကၠိ university တနံၣ်ဧါခံနံၣ်ဧါန့ၣ် ယသကိးဖိသ့ၣ်တဖၣ်န့ၣ် အဝဲထီၣ်လီဒီးဘၣ်သးလဲၤဒိးစဲး, ယတဲအီၤ သုဘၣ်လဲၣ်သုဒၢးန့ၣ် သုတၢ်အိၣ်တၢ်ယၢၤမး, သုဘၣ်သးလဲၤဒိးစဲး ဘၣ်သးကဲပလံးဘၣ်လဲၣ် အသုတဲဒၣ်အကီဝဲဒဲး, နအိၣ်လၢကစၢၢ်ကျါကဲပှၤကညီဖိန့ၣ် နတနၢ်ပၢၢ်ဘၣ် လဲၤတဂ့ၤ နလဲၤသ့ၣ်နဒိးစဲးတန့ၢ်ဘၣ်. တဲနၤဒ်န့ၣ် မ့ၢ်ကဲန့ၣ် ယကလဲၤစမးကျဲနၤမး, ယကလဲၤတီၣ်ထီၣ်ဘၣ် ယတၢ်တခါအံၤ, ဒီးပလဲၤဒီးယလဲၤဒီးယသကိးလၢအတဲယၤတဂၤန့ၣ် အတဲယၤအခါဒီး မ့မ့ၢ်တၢ်မံၤန့ၣ် သမူသကိးဒီးတဲလၢတၢ်နံၤတၢ်အ့လီၤမး, ဘၣ်ဆၣ်ဒီးအဝဲပကနၣ်န့ၣ် အီ ဘၣ်ထံး ဘၣ်ထံး ဘၣ်ထံး, မ့ၢ်တဲယၤလၢနၤတဂၤအံၤ နမၤတန့ၢ်ဘၣ် နတနၢ်ပၢၢ်ဘၣ်ကိညါ, နကဲပှၤကညီဖိ နအိၣ်လၢကစၢၢ်ကျါဒီး နတနၢ်ပၢၢ်ဘၣ် နမၤန့ၢ်, မုၢ်တနံၤလၢပလဲၤဒိးစဲးန့ၣ် အဝဲဒိးစဲးအမၤန့ၣ် လိၣ်ဝဲဒၣ်အမၤ 60 ဘျဲၣ်ကဖျိ, ယဲဒၣ်န့ၣ်ဖျိန့ၣ် တလၢဝံၣ်န့ၣ် မၤ 30 ဘျဲၣ်ဒံး, ခိၣ်ဖိန့ၣ် ဒ်စံးဘျုးကစၢ်ယွၤဘျုးဖှိၣ်နီၤ ဒီးပမၤပျးအီၤ, ဝဲန့ၣ်အိၣ်ဂ့ၤခံပတီၢ်တပီၢ်လၢဘၣ်လဲၤစံၣ်ဘၣ်လဲၤပှီၢ်ထံအမတၤဒီး, ယတဲအီၤတလဲၤလၢၤဘၣ် လၢအခီၣ်ထံးသ့ၣ်ယတဘၣ်သးဟဲဘၣ်, အဝဲတဲပှၤလီၤလီၢ်ကီညါတဲ ယခိၣ် ယမၤမ့ၢ်န့ၢ်ကဲသိးနၤဒုး ယကလဲၤလီၤမး, အဃိသတးန့ၣ် ဘၣ်သးဟ့ၣ်ဂံၢ်ဟ့ၣ်ဘါကဲ ဘၣ်သးကဲထီၣ် တမံၤတမံၤနီၤ အါစုအါဘျီပပှၤကညီဖိအိၣ်လၢကီၢ်ပူၤဂ့ၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ပကဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်သ့ၣ်တဖၣ်မး အဃိန့ၣ် သုဆူတဂ့ၤ ဒီးပာ်ဒိၣ် ဒုးကဲထီၣ်တၢ်သူၣ်ဒိၣ်သးဖျိးဒီးမၤကမၣ်တၢ်တဂ့ၤ, မ့တမ့ၢ်ဃီန့ၣ် ဆီၣ်လီၤသုသးဒီးဂုာ်ကျဲးစၢးဒ်သိး ပှၤကသ့ၣ်ညါလၢ တၢ်လီၢ်ကိးပူၤန့ၣ် ပပှၤကညီသ့ၣ်တဖၣ်သ့ၣ်မၤသ့ ဒ်သိးပဂၤမၤသ့, တၢ်ထဲသိးတုၤသိးကဘၣ်အိၣ်ဒီးပှၤလၢပပှၤကညီအကျါနီၤ. အခီပညီန့ၣ် နအဲၣ်ဒိးတဲန့ၣ် ต้องพิสูจน์ตัวเอง ကၠီတဲကိးဝဲနီၤ, မၤကွၢ်လီၤနသးဒ်သိးလၢပှၤလၢအဆိကမိၣ်ဆံးပှၤကညီသ့ၣ်တဖၣ်န့ၣ် ကသ့ၣ်ညါက့ၤထီၣ်ဝဲပှၤကညီန့ၣ် အခိၣ်နူာ်တကၢ်နၢ်န့ၣ် သုဘၣ်အိၣ်ဒီးတၢ်ကျဲးစၢး ဒ်သိးသုလီၤ. သုကဒိၣ်သုကထီ သုမိၢ်သုပၢ် တၢ်ကအိၣ်တၢ်ကယၢၤ ထဲလဲၣ်သနာ်က့န့ၣ် ဘၣ်ဆၣ်သနာ်က့န့ၣ် အိၣ်လံ ဒီပုၢ်ဝဲၢ်, အိၣ်လံ, အိၣ်လံ. ခံမတီၢ်မတီၢ်ယကသံကွၢ်တၢ်သံကွၢ်ခံထံၣ်တထံၣ် ဘၣ်မနုၤလဲၣ် ဝဲကဲထီၣ်ဝဲဒၣ်တီၤပျၢ်ဒ့ generation တဂၤလၢကဲ အဝဲတၢ်ဒိတၢ်တဲာ်ဒိၣ်မးလၢ အကစၢ်တၢ်မၤ မ့ၢ်ကီတစံးဆၢယၤဘၣ် အိၣ်တထံၣ်ဒံးဘၣ်နီတမံၤဘၣ် ယကစံးဆၢခဲန့ၢ်အီၤမး. ခံထံၣ်တထံၣ်န့ၣ် ယသံကွၢ်လၢဘၣ်မနုၤလဲၣ်လၢနတဃုထၢတၢ်တဖၣ်န့ၣ်လဲၣ် အဝဲဒၣ်တစံးဆၢဘၣ်ယၤဒံးဘၣ်. လၢနဟဲက့ၤမၤက့ၤလၢနကစၢ်စံဝါယဲ နဟဲက့ၤစံၣ်က့ၤလၢနကစၢ် အတၢ်ဖံးအီၣ်မၤအကျိၤကွၢ် နဟဲက့ၤကျဲးစၢးမၤစၢၤက့ၤနမိၢ်နပၢ်ဒီးတကးဒံးဘၣ် နကဲဘျုးဒံးလၢတၢ်သးခုကစီၣ်အဂီၢ် ဖးဒိၣ်ဖးလံၤ အဘၣ်မနုၤလဲၣ် နဆိကမိၣ်ဒ်လဲၣ်လၢနတဟံးန့ၢ်တၢ်ခွဲးတၢ်ယာ်တခါဘၣ်န့ၣ် စံးဆၢယၤဖုၣ်ဖုၣ်စဲးဖိ တၢ်ခွဲးတၢ်ယာ်တခါန့ၣ်န့ၣ် ခီဖျိန့ၣ် ပမ့ၢ်တဲန့ၣ် ပကစၢ်တၢ်သးကဲတဂၤတဂၤန့ၣ် တဒ်သိးဘၣ်မး, ဒ်သိး ပှၤတနီၤနီၤန့ၣ် ဆီလီၤတၢ်အိၣ်မူ, ကဘၣ်မ့ၢ်ဝဲဒ်အံၤ, ယကမၤပဒိၣ်တၢ်မၤ, ယကကဲထီၣ်ကသံၣ်သရၣ်, ယကကဲထီၣ်ကၠိသရၣ်, ယဲယတၢ်အိၣ်မူန့ၣ် ဆီလီၤယပှၤကညီတဂၤလၢအဲၣ်တၢ်သဘျ့, အဃိသတးန့ၣ် ဘၣ်မနုၤလဲၣ်န့ၣ် ယမ့ၢ်အိၣ်ဒီးတၢ်သဘျ့န့ၣ် တၢ်လၢယအဲၣ်ဒိးမၤန့ၣ် တၢ်ခံသၢယမၤသ့လီၤ, တၢ်ခံသၢယလဲၤသ့, ခံခါတခါန့ၣ် ခီဖျိလၢမိၢ်ပၢ်သ့ၣ်တဖၣ်န့ၣ် မ့ၢ်ပှၤလၢ အဲၣ်ယွၤပျံၤယွၤဒီး အဝဲဆှၢပှၤလၢ တၢ်ပတဲလဲၣ် ကျဲလၢ အမ့ၢ်အတီမး, အဃိသတးန့ၣ် အအိၣ်ဒီးတၢ်သိၣ်ဂ့ၤသီဘၣ်လၢသိၣ်လိပှၤလၢပနီၢ်ဆံးခါလံန့ၣ် အဲၣ်ဒိးတဲနီၤ, အဃိသတးန့ၣ် တလိၣ်လၢပကဘၣ်မ့ၢ်ကန့ၣ်ကန့ၣ်ကန့ၣ် အတဆီလီၤန့ၢ်ဝဲ form န့ၣ် အတဆီလီၤန့ၢ်ဝဲ กรอบ န့ၣ် ပကတဲလဲၣ်, တလိၣ်ပအိၣ်လၢတၢ်လွံၢ်နၢအပူၤဘၣ်, အတကရၢဃာ်ပှၤဘၣ်, အဟ့ၣ်ပှၤတၢ်သဘျ့လၢပတၢ်ဆိကမိၣ်, ဟ့ၣ်ပှၤတၢ်သဘျ့လၢပတၢ်ဃုထၢပူၤဒီး ဆီဆီၣ်ထွဲဝဲအဃိသတးန့ၣ် ကဲထီၣ်က့ၤတၢ်လၢ ပမၤသ့လီၤမး, တလိၣ်လၢပကဘၣ်မ့ၢ်ကန့ၣ်ကန့ၣ်ဘၣ်, တၢ်တခါလၢ တဘျီတခီၣ်န့ၣ် တၢ်တခါလၢပသးစဲဒီး တၢ်တခါခါလၢပမၤသ့န့ၣ် တဒ်သိးလိာ်သးဘၣ်, အဃိသတးန့ၣ် ယမၤသ့ ယမၤမ့ၢ်န့ၢ်န့ၣ် ယကက့ၤဃုထၢက့ၤတၢ်လၢယသးလီၤ. အဃိ ဒ်မ့ၢ်ပှၤကညီလၢ အဲၣ်တၢ်သဘျ့တဂၤအသိးန့ၣ် ယဃုထၢက့ၤတၢ်လၢအသဘျ့သဘျ့လီၤမး. တၢ်လၢယၤန့ၣ် ယမ့ၢ်ကတိၤတၢ်ဒီးပှၤတဂၤဂၤ မ့ၢ်ပှၤလၢညါပှၢ်နီၢ်ယၤ ညါဘီၣ်နီၢ်ယၤ မ့ၢ်ဂ့ၤဒီပုၢ်ဝဲၢ်နၢ်ပၢၢ်ယၤတစဲးဖိ မၤသး ဘၣ်စးလၢတၢ်ချၢဃံတစဲးဖိ တအိၣ်လၢအကရၢၢ်ပူၤဘၣ် တၢ်လၢယၤတမ့ၢ်ဂ့ၤ ကၠီသ့ၣ်ဃံၣ်မ့ၢ်ဂ့ၤန့ၣ် ယ style ကန့ၣ်မး မ့ၢ်တဲလၢ style ဒီးဘၣ်တဲဒီးကိၤလၤဝါသိး ကၠီသ့ၣ်ဃံၣ်ယတဲတဘၣ်ဘၣ်. မ့ၢ်လၢပယီၤဒ်န့ၣ်ယၤန့ၣ် ဘၣ်ဃးလၢပယီၤကျိာ်န့ၣ် ဘျဲးလီၤ. အဃိန့ၣ်တမံၤဒီး okay နမ့ၢ်ကညီကလုာ် ဘၣ်ဆၣ်ဘၣ်မနုၤလဲၣ်လၢနလဲၤဃုထၢနသးသမူတံၤသကိးလၢယိၤမုၣ်ဖိလဲၣ်, နတဲပှၤပှၤတကဲဖိမးကသ့ယၤ ကၠီတဲမ့ၢ်တသ့ဘၣ်ဒီး ယတမၢန့ၢ်ဆူၣ်နၤက့ပၢ် ဃုထၢ, တၢ်ဃုထၢန့ၣ် မ့ၢ်ယဃုထၢမး ဃုထၢယၤလၢတဲက့ၤဘၣ်, လၢစုလီၤဖီၣ်ခီၣ်လီၤဖီၣ်တနီၤ, တဘျီတခီၣ်ပကဲပှၤကညီဒီး အိၣ်ဒီး ပတၢ်လီၤတူာ်လီၤကာ် ဘၣ်ဆၣ်န့ၣ် ဒီပုၢ်ဝဲၢ် အစံးဆၢဝဲန့ၣ် နီၢ်ကီၢ်န့ၣ် အဲၣ်ဒိးစံးဆၢအါထီၣ်န့ၣ်နီၤ ယကတဲအါထီၣ်က့ၤ ပကညီတၢ်စံၣ်စိၤတဲစိၤ အိၣ်ပာ်မ့ၢ်ဧါ ဒီပုၢ်ဝဲၢ်သ့ၣ်, ဒီးပတဲတဘၣ်ဒီးတဘျုးခံဂၤလၢာ်လီၤ. ပတဲဘၣ် ပတဲလၢ ကၠီၣ်တဲၣ်ကိးဝဲ สบายสบาย မး ယိယိဖိယန့ၣ်ဃီန့ၣ် အဝဲဒၣ်အဃုထၢတၢ်ဘၣ်နၤဧၢ, ဂီၤမီၣ်တကိးဒီပုၢ်ဒီဝဲၢ် ယမုၢ်ဂၢ်ဖါတံၢ် ယဖိဒိၣ်ကၢ်လံၤသ့ၣ် အဃုထၢတၢ်ဘၣ်, ဘၣ်မနုၤလဲၣ် မုၢ်ယဲၢ်ဖဲဆိၣ်ပာ်ဝဲဒီပုၢ်ဝဲၢ်သ့ၣ် မုၢ်ယဲၢ်ဖဲဆိၣ်ဝဲလၢတစိၤသးန့ၣ် ပှၤကညီခွါမ့ၢ်န့ၢ်ဒီးပှၤကညီမုၣ်န့ၣ် မၤသ့အီၣ်အိၣ်ဒၣ်ဝဲ ဘၣ်မနုၤလဲၣ် မုၢ်ယဲၢ်ဖဲန့ၣ် အကဲနီၢ်ပီၢ်မုၣ် အကဲပှၤကညီမုၣ်ဖိတဂၤလၢအဘၣ်လဲၤကဲဝဲဒၣ် ကၠီၤပၤဖိခွါမါဒီး အဘၣ်သဂၢၢ်ဘၣ်တၢ်ကီတၢ်ခဲတဘျုးမံၤတၢ်လၢနူၢ်ထီပရၢသးလၢညါန့ၣ် နးတချုးညါ, နးတချုးညါဘၣ်တူၢ်ဘၣ်ကီၤတၢ်ဘၣ်ဆၣ်သနာ်က့န့ၣ် အဆိၣ်ပာ်ဝဲဒီး အဘၣ်ဝဲဒီးယဒ့ဖိတဂၤအံၤ အတၢ်အိၣ်မူ အဃိန့ၣ် နကွၢ်မး ဘၣ်ဆိၣ်ဂ့ၤ ဒီပုၢ်ဝဲၢ်သ့ၣ်ဧၢနီၤ ဘၣ်ဆိၣ်ဂ့ၤ အမံၤပှၢ်ဒီးအဲၣ်အီၤ, ဒီးလူၤအီၤခံခီယါပာ်လၢ အမါဒီးလူၤအီၤဒီးအဲၣ်အီၤ, အဃိသတးန့ၣ် ကလုာ်န့ၣ် အလိၣ်ဒိၣ်ကတၢၢ်လီၤ. လၢတၢ် ပတဲမ့မ့ၢ်သ့ၣ်ညါ ထူယွၤလၢတ့လီၤပာ်လီၤပှၤတဂၤ မ့ၢ်တၢ်လၢအရ့ဒိၣ်ကတၢၢ်နီၤ, တၢ်အဲၣ်န့ၣ် အဆၢအတလီတအိၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲ ယကတဲမးလၢ ဒ်သိးလၢယဃူထီၣ်ဒီးတမ့ၢ်က့ဘၣ်, ဒီးတမ့ၢ်လၢယခိၣ်နူာ်ခိၣ်ကျဲၤန့ၣ် အဒ်သိးက့ၤလၢခံလၢပျၢၤဒီးတမ့ၢ်က့ဘၣ်. ယတဲပၠးလၢအဘၣ်လိာ်သးကညီတၢ်စံၣ်စိၤတဲစိၤလၢ ပမ့ၢ်ကွၢ်က့ၤတၢ်ဖံးတၢ်မၤခါအံၤ ဘၣ်ဆိၣ်ဂ့ၤဒီပုၢ်ဝဲၢ်နီၤ, အကရဲၣ်ကကျဲၤကဖံးကမၤမတၤဒ်လဲၣ်န့ၣ် အကဲထီၣ်တၢ်ဆိၣ်ဂ့ၤလီၤ. အဃိန့ၣ် ပသးခုအိၣ်စၢၤ, ဒီးဟံၣ်ဖိဃီဖိဒီးမ့ၢ်ပှၤလၢအအဲၣ် တၢ်သးခုကစီၣ်ဒိၣ်မး, အိၣ်ဒီးတၢ်အဲၣ်တၢ်ကွံတၢ်သးကညီၤ, နီၤ ယါဘျါက့ၤပှၤဆူးပှၤဆါနီၤ. Okay ဒီပုၢ်ဝဲၢ် တၢ်သံကွၢ် ကဒီးတထံၣ်ဒီးဆူမဲာ်ညါတထံၣ်န့ၣ် ယကသံကွၢ်ယဒ့ဖိတဂၤအံၤ, နထံၣ်ကၠိကွၢ်ကၠိ နတၢ်ဆိကမိၣ်ဆှၢနၤဒ်လဲၣ်ဒီး နပာ်လီၤနသးဒီးန အိၣ်လၢနတၢ်ဆိကမိၣ်ပူၤဒ်လဲၣ်န့ၣ် ယဘၣ်သးလၢဒ့ဖိတဂၤကတဲပျးယၤတစဲးဖိလၢ ကီၢ်ကၠီၣ်တဲၣ်အခိၣ်နၢ်ခါန့ၣ် ဘၣ်တၢ်ဃုထၢအီၤ တဂၤန့ၣ် အဝဲန့ၢ်ဝဲမၤ အါအါဂီၢ်ဂီၢ်ဒီးဖီၣ်လီၤစုလၢ ခါတံၢ်ခံခါ ခံခါန့ၣ် တကးဒံးဘၣ်ခါန့ၣ် ကဲထီၣ်ဃိးဖုနီၤ, ဃိးဖုန့ၣ် ကဲထီၣ်ပဒိၣ်သ့လီၤ. ဘၣ်ဆၣ်သနာ်က့ ပှၤခိၣ်ပှၤနၢ်လၢ အခိၣ်နူာ်ကွံကတုၤလၢအဟးမးပိာ်ကဲလၢပှၤဘၣ်မူၤအီၤဒံး တနီၤနီၤမးန့ၣ် အခိၣ်နူာ်တၢ်တိၢ်နီၣ်တအိၣ်လၢၤစ့ၢ်ကီးဘၣ်လၢ ပှၤမၤတၢ်ကစီၣ်သံကွၢ်န့ၣ် အဝဲစံးဆၢဝဲတသ့လၢၤဘၣ်. အအဲၣ်ဒိးဖီၣ်စိဖီၣ်ကမီၤလၢ အဝဲဒၣ်ပတဲယလဲၣ် ထံဖိကီၢ်ဖိတၢ်စိတၢ်ကမီၤန့ၣ် ဟ့ၣ်လၢပဒိၣ်တဖုအံၤခဲလၢာ်လံ ဘၣ်ဆၣ်သနာ်က့ အဝဲ အဲၣ်ဒိးတြီဝဲ အဲၣ်ဒိး တဟ့ၣ်ဝဲလၢအကဲဘၣ် အဲၣ်ဒိးပၢဒံးတၢ်စိ အဲၣ်ဒိးပၢဒံးတၢ်ကမီၤခါန့ၣ် ယကဟ့ၣ်တၢ်ဆၢကတီၢ်လၢယဒ့ဖိ ပကိးလၢ generation တဂၤအံၤ အဝဲကပဲာ်ထံနီၤဖးန့ၢ်ပှၤတစဲးဖိ ကဟ့ၣ်တၢ်ဆၢကတီၢ်လၢနစု ပမ့ၢ်ဘၣ် ပကတဲလၢ ဘၣ်ပာ်ဖျါထီၣ်နီၤ, ပဘၣ်တဲသကိးဘၣ်ဃးဒီး ကီၢ်ကၠီၣ်တဲၣ်တၢ်အိၣ်သး ထံဂုၤကီၢ်သးတၢ်အိၣ်သးနီၤ, ပဘၣ်က့ၤလၢအပူၤကွံာ် 8 နံၣ် 9 နံၣ်, ဘၣ်က့ၤလၢန့ၣ်လီၤ. ဘၣ်မနုၤလဲၣ်န့ၣ် ပမ့ၢ်တက့ၤလၢန့ၣ်ဘၣ်န့ၣ် အသီတဖုဟဲဝဲလီၤဒ်လဲၣ်, ဟဲဝဲလီၤဟဲဂ့ၤဧါတဂ့ၤဘၣ်န့ၣ် ပတဲတသ့ဘၣ်. အဃိသတးန့ၣ် လၢအပူၤကွံာ်န့ၣ် 8 နံၣ်ဘျဲၣ် 9 နံၣ်အပူၤန့ၣ် ကၠီၣ်တဲၣ်သုးမုၢ်ဒိၣ်တဖုအံၤန့ၣ် ဟံးသ့က့ၤတၢ်စိတၢ်ကမီၤ, ဟံးဆူ ၣ် ဟံးဆူၣ်က့ၤတၢ်စိတၢ်ကမီၤလၢ ကီၢ်ခိၣ်လၢညါတဂၤနီၤ, မ့ၢ်ကီၢ်ခိၣ်လၢပိာ်မုၣ်တဂၤစုပူၤန့ၣ် ဖဲန့ၣ်အခါန့ၣ် ဟံးက့ၤတၢ်စိတၢ်ကမီၤန့ၣ် ဖဲန့ၣ်အခါန့ၣ် တၢ်ဂ့ၢ်န့ၣ် ပမ့ၢ်တဲလီၤတံၢ်လီၤဆဲးဒီး ပမ့ၢ်တဲယီၤနီၤအံၤန့ၣ် ပတဲသ့လၢအဟံးဝဲန့ၣ် တဘၣ်တၢ်သိၣ်တၢ်သီဘၣ်, အဟံးန့ၢ်ဆူၣ်ဝဲလီၤ. တုၤလၢအဟံးန့ၢ်ဆူၣ်ဝဲဝံၤန့ၣ် ဒ်မ့ၢ်သုးခိၣ်ဖးဒိၣ်ဒီးသုးမုၢ်ဒိၣ်အသိးန့ၣ် တၢ်ဟံးစိကမီၤန့ၣ် တၢ်ဖီၣ်ဂၢၢ်ဖီၣ်ကျၢၤဂ့ၤကီၢ် ဝံၤတဘီန့ၣ် ကဘၣ်စံၣ်လီၤ, တဘၣ်အါန့ၢ် 7 သီဘၣ်. ကီၢ်ဖးဒိၣ်ဘၣ်တခီခီန့ၣ် ဟံးဝဲဂီၤခီဒီးမုၢ်ဟါလီၤစံၣ်လီၤလီၤ. အိၣ်ဒၣ်ထဲကီၢ်ပယီၤတဘ့ၣ်လီၤ လၢအမၤသးဒ်န့ၣ်, ဒီးခဲန့ၣ် ကီၢ်ကၠီၣ်တဲၣ်စ့ၢ်ကီးကွၢ်လိကီၢ်ပယီၤသုးမုၢ်ဒိၣ်နီၤ ပမ့ၢ်ဘၣ်တဲ, မ့ၢ်ကန့ၣ် ယကဖျးဆိနတၢ်တဲတစဲးဖိနီၤ, ခါတစဲးဖိ ခါယဒ့ဖိဒီးတၢ်တဲတစဲးဖိ, နထိၣ်သတြီၤ မ့ၢ်အီၤလၢဒီး ကီၢ်ကၠီၣ်တဲၣ်အခိၣ် အလီၢ်လံၤဖီဃးတဂၤန့ၣ် အလီၤဆီဒၣ်လဲၣ်, အလီၤဆီဧါတလီၤဆီဧါ, လၢနတၢ်ထံၣ်မး တလီၤဆီဘၣ်. ဘၣ်ဆၣ်ဒီး မ့ၢ်အီၤလၢန့ၣ် အၢသံလီၤ. မၤသံမၤဝီဒၣ်ဒွဲၣ်အူသံ ပှၤကညီဒွဲၣ်မူဒံးပှၤကညီ, ဘၣ်ဆၣ်ပကီၢ်ကၠီၣ်တဲၣ်ယိၤ သုးခိၣ်ဖးဒိၣ်န့ၣ် ပမ့ၢ်တဲတၢ်ထံထံနီၤ ပမ့ၢ်တဲလၢတၢ်ကတိၤမုာ်န့ၣ် အဝဲမၤတၢ်လၢအခုၣ်, အခုၣ်လၢ အၢနီၣ်ဒံးမ့ၢ်အီၤလၢဒံး လီၤတံၢ် ပှၤ အဝဲန့ၣ် ယကဲးလံအတဲဘၣ်နီၤ ဒီပုၢ်ဝဲၢ်တၢ် ပဒ့ဖိတဂၤ အိၣ်ဒီး အတၢ်လဲၤခီဖျိတၢ်မၤလိနီၤ တဘျုးကဒီးဒီးတၢ်ဖံးတၢ်မၤနီၤ ကဲ စဲးတဲဆူမဲာ်ညါတစဲးဖိ ဘၣ်မနုၤလဲၣ်န့ၣ် အဝဲသူ မ့ၢ်အီၤလၢန့ၣ် မၤသံဝဲညီ အခးသံဖိသၣ် အဒွဲၣ်အူကၠိသရၣ်မုၣ် လၢနမဲာ်ချံပူၤလီၤ. ဘၣ်ဆၣ်ပကီၢ်ကၠီၣ်တဲၣ်ယိၤ သုးခိၣ်ဖးဒိၣ်ဒူၣ်အံၤန့ၣ် အမၤဝဲန့ၣ်လီၤသးဘၣ်ဒိမး ယကပာ်ပနီၣ်ဖဲခံခါလီၤ. ယကဟ့ၣ်ဒိခံခါ တၢတခါန့ၣ် တၢ်မူၤတၢ်ဘှီး တၢ်မူၤတၢ်ဘှီးန့ၣ် ပမ့ၢ်ဘၣ်တဲန့ၣ် အမၤဟးဂီၤထံကီၢ် အမၤဟးဂီၤပပှၤဒိၣ်ထီၣ်သီ အမၤဟးဂီၤပပှၤ စၢၤသွဲၣ်သီ စၢၤသွဲၣ်သီ အမၤဟးဂီၤတၢ်အါမံၤအါမျိုး ဘၣ်ဆၣ်ဒီးတုၤလၢသုးမုၢ်ဒိၣ်တဖုအံၤထီၣ်န့ၣ် ဒ်သိးထံဖိကီၢ်ဖိကဟးဂီၤဒီး အဝဲအသု ဟံးစိဟံးကမီၤကသ့ကညီဂီၢ် ကမၤဝဲန့ၣ် လၢညါန့ၣ် ကသံၣ်ကသ့ၣ်နီၤ ပှၤကိးလၢကသံၣ်ကသ့ၣ်န့ၣ် တဖျၢၣ်န့ၣ် သၢပီၢ် သၢပီၢ် 50 အခဲန့ၣ် ကသံၣ်ကသ့ၣ်န့ၣ် သိတကိးန့ၣ် ပလဲၤန့ၢ်သၢတိၢ်ညါ သၢတိၢ် ဟ့ၣ်တၢ်တခါဒီး ဝံသးစူၤလီၤ ဒီပုၢ်ဝဲၢ်သ့ၣ် အဝဲမၤသးဘၣ်ဒီး အ battery လၢနာ်က့ တလိၣ်တၢ်နီတမံၤဘၣ် ပဖီၣ်ဃာ်ယဲသ့လီၤ ဖီၣ်ဃာ်ယဲသ့လီၤ ယကဖီၣ်ဃာ်က့ၤဘၣ်မနုၤလဲၣ် camera အခီၣ်အ battery လၢတစဲးဖိ ပမၤသ့လီၤ ကဲ စဲးတဲဆူညါ ဝံသးစူၤလီၤ မ့ၢ်ခီဖျိလၢတၢ်မူၤတၢ်ဘှီးသ့ၣ်တဖၣ်အပှ့ၤဘၣ် အဃိန့ၣ် ကဲထီၣ်တၢ်ဟးဂူာ်ဟးဂီၤ ကဲထီၣ်တၢ်မၤသံမၤဝီ ကဲထီၣ်က့ၤတၢ်တူၢ်ယူၤတူၢ်ပျၢ် ချံသၣ်သီသ့ၣ်တဖၣ်လၢကဒိၣ်ထီၣ်လဲၤထီၣ်ဒီး ကကဲထီၣ်တၢ်ဂံၢ်တၢ်ဘါလၢထံကီၢ်ဂီၢ်လၢကဲထီၣ်သ့ၣ်တဖၣ်န့ၣ် ဘၣ်တၢ်မၤဟးဂီၤအါမံၤအါမျိုး မ့ၢ်တၢ်တမံၤလၢ ထူးတရံးဝံၤပထံဖိကီၢ်ဖိလၢကျဲတဘိ ခံခါတခါန့ၣ် အသုသ့ၣ်တဖၣ်န့ၣ် ပှၤသူၣ်က့သးပှၢ်ဒီး ပှၤလၢအိၣ်လၢခိခိၣ်ပှၢ်လၢ်ကျါ အိၣ်လၢပီၣ်လဲၣ်နံၤသ့ၣ်တဖၣ်မ့ၢ် အိၣ်လၢကစၢၢ်ကျိၤကျါသ့ၣ်တဖၣ်မ့ၢ် လၢအတ ပတဲလဲၣ် တနၢ်ပၢၢ်ထံဂ့ၢ်ကီၢ်ဂ့ၢ်ပှဲၤန့ၣ်ဘၣ်သ့ၣ်တဖၣ်န့ၣ် အဝဲဟးပဲာ်ဝဲမဲာ်ချံ မၤစၢၤဝဲခီဖျိလၢကျိၣ်ဖိစ့ဖိတလါသၢပီၢ်မ့ၢ်ဂ့ၤ ယဲၢ်ပီၢ်မ့ၢ်ဂ့ၤ ပှၤသးပှၢ်ဃုပီၢ်မ့ၢ်ဂ့ၤ ပမ့ၢ်ဘၣ်တဲက့ၤထံထံန့ၣ် ပှၤသးပှၢ်တလါဃုပီၢ်န့ၣ်ဒီး ထံကီၢ်ဖးဒိၣ်တဘ့ၣ်အဂီၢ်န့ၣ်တလၢဘၣ်. ပှၤသ့ၣ်ညါလၢပှၤအီၣ်ဘၣ်ဝဲန့ၢ်ဘၣ်ဝဲ တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ထံကီၢ်အစ့ ထံကီၢ်အခိအသွဲလၢ ဘၣ်တၢ် ပပှ့ၤအီၣ်က့ၤသိတကိး ဘၣ်တၢ်ဃ့ဆိအီၤလၢထံဂုၤကီၢ်ဂၤ ဒီးတၢ်က့ၤ လၢစ့သ့ၣ်တဖၣ်အဖီခိၣ်သ့ၣ် အသုးသ့ၣ်တဖၣ်အီၣ်ဘၣ်ဝဲဒီဒူၣ် ဘၣ်ဆၣ်ဒီး ကမ့ၢ်ဝဲဒၣ်ဒ့ၣ်ကမၢ်လၢထံကီၢ်အဂီၢ်ဒီး ပဝဲနၤယၤထံဖိကီၢ်ဖိသ့ၣ်တဖၣ်ကဘၣ်လီၤခီဖျိလၢ တၢ်ပှ့ၤကလံၤထီၣ် သိပှ့ၤထီၣ် တၢ်အီၣ်တၢ်အီပှ့ၤထီၣ် တကးဒံးဘၣ်နီၤ ပမ့ၢ်ဘၣ်တဲန့ၣ် ထံကီၢ်တၢ်အိၣ်သးတဂ့ၤဘၣ်. ပှၤသးပှၢ်တဂၤန့ၣ် ကဟ့ၣ်အီၤတလါဃုပီၢ် တလါဃုပီၢ်န့ၣ် ပမ့ၢ်က့ၤထိၣ်က့ၤအီၤန့ၣ် တနံၤမးန့ၣ် 20 လီၤ. လီၤတံၢ်ယၤ တနံၤ 20 န့ၣ် ပှၤကညီတဂၤမ့ၢ်အီၣ်မ့ၤတနံၤသၢဘျီန့ၣ် ပှၤသးပှၢ်တဂၤအလုၢ်အပှ့ၤန့ၣ် အီၣ်ဘၣ်မ့ၤတဘျီ 7 ဘးလီၤ. 7 ဘး တၢ်ပှ့ၤထီၣ်ကလံၤထီၣ်ခဲ ဆီဒံၣ်တဖျၢၣ်မးတန့ၢ်ဘၣ်. လီၤသးဘၣ်ဒိဒိၣ်မး လီၤသးဘၣ်ဒိမ့ၢ် မ့ၢ်တဲတၢ်န့ၣ် လီၤတံၢ်လီၤဆဲးလီၤ. အဃိသတးန့ၣ် ပကလဲၤလၢတၢ်သံကွၢ်ဆူမဲာ်ညါ ယတဲဘၣ်တၢ်ဒီးယဒ့ဖိတဂၤလံနီၤ ပမၤသကိးဘၣ်တၢ်ပဟးဒ့ အဝဲကဲပှၤဒ့တၢ်ဖိယၤနၤ ယကလုၢ်တမုာ်ဘၣ်နာ်က့ ပှၤ နကၠီဒ်နိ အဝဲသးဖှံလၢပှၤဖိဒံဖိသၣ်သီးဒီး မၤန့ၢ်အတၢ်ဒိတဲဒီး ပှၤသးဖှံဒိၣ်မးလီၤ လၢလီၤဆီဒၣ်တၢ်လၢပဟးခီစၢၤ အဆၢကတီၢ်ယကဃုန့ၢ်နီၣ်ပၢၢ်တဘိ ယကပၢၢ်တၢ်က့ၤ ယခဲမရၣ်ခီၣ်စဲး မ့ၢ်တန့ၢ်ဘၣ် ယပျၢ်လီၤတဝဲလီၤ ယဆးလီၤလံမနၤက့တပှဲၤဒံးဘၣ်. အအိၣ်တဘျုးဖျၢၣ်နၤ အိၣ်လၢကၠီသ့ၣ်ဃံအိၣ်တဖျၢၣ် ကၠီဘီအိၣ်တဖျၢၣ်ဒီး အဝဲတနီၣ်လဲၤဟံးန့ၢ်က့ဘၣ်နီၤ ခိးတၢ်တၢ်ဖိ ခါဆူမဲာ်ညါ ပကနၢ်ဟူဘၣ် ပဒ့ဖိတဂၤ အတၢ်ထံၣ်ကၠိကွၢ်ကၠိခါဆူညါဒီး ယဆၢမုၢ်လၢ်လၢကကဲထီၣ်စ့ၢ်ကီး คนรุ่นใหม่ ကၠီတဲကိးဝဲဒၣ် generation အဝဲ အတၢ်ပဲာ်ထံနီၤဖးစ့ၢ်ကီး ဒီးဒီပုၢ်ဝဲၢ်လၢအိၣ်လၢအကွၢ်ပှၤလၢဟ့ၣ်ဂံၢ်ဘါပှၤလၢ YouTube channel သ့ၣ်တဖၣ်န့ၣ် ယဆိကမိၣ်န့ၣ် မ့ၢ်ထံၣ်ဃုာ်ဒီး comment နီၤ မ့ၢ်တထံၣ်ဃုာ်ဘၣ်ဒ်လဲၣ် comment အခါယဖီၣ်ဃာ်ခါပှၤပှၤဟူးနၤ မၤသးစုတနီၤနီၤ ကယီကယီတမ့ၢ်တၢ်ဂၤဘၣ် အဝဲအတၢၢ်ထုးထီၣ်ထီတစဲးဖိ OK နီၤ ဂိၤမီၣ်တကိးပုၢ်ဝဲၢ် ပကလဲၤဒီးဆူမဲာ်ညါတခါ ယတတဲသကိးဘၣ်တၢ်ဒီးနီတဘျီဒံးဘၣ် ဘၣ်ဃးလၢ ထံရူၢ်ကီၢ်သဲး ပဲာ်ထံနီၤဖး ပဒိၣ်တခါ နီၢ်ပှၤကီၢ်ကၠီၣ်တဲၣ်ဖိန့ၣ် လၢာ်ဃုာ်ဒီးပှၤကူဖိ ပှၤကညီဖိ ပှၤကလုာ်ဒူၣ် အကလုာ်ကလုာ်လၢကီၢ်ကၠီၣ်တဲၣ်ပူၤန့ၣ် အဝဲသ့ၣ် အဲၣ်ဒိးတၢ်ဆီတလဲဘၣ်မနုၤလဲၣ် တူၢ်ဘၣ်ကိးဘၣ်တၢ်အံၤလၢသုးအတၢ်ပၢန့ၣ်ယံာ်လံ. ပမ့ၢ်တဲန့ၣ် အတၢ်အၢတၢ်သီတၢ်ဖံးတၢ်မၤန့ၣ် အတလီၤဆီဒီးမ့ၢ်အီၤလၢၤဘၣ်. အတမၤသံပှၤညီလၢဆူမဲာ်ကဲၤမး အမၤသံပှၤလၢ တၢ်ဖံးအီၣ်မၤအီၣ်ကျိၤ မၤသံပှၤလၢတၢ်ခွဲးတၢ်ယာ် အမၤဘၣ်ဒိဘၣ်မး ပတဲလၢမၤသံဒီး အကဆူၣ်တလၢက့ၤဧါန့ၣ် ပကမၤလီၤကၢ်နီတစဲးဖိ အဃိန့ၣ် ယအဲၣ်ဒိးသံကွၢ်ဘၣ်ယပုၢ်ဒ့ဖိတဂၤအံၤ အတၢ်ထံၣ်ကၠိကွၢ်ကၠိခါဆူ တၢ်ထံၣ်ကၠိကွၢ်ကၠိန့ၣ်ခါအံၤန့ၣ် နီၢ်ပှၤတဂၤလၢ ဖါတံၢ်တဖးလၢအန့ၢ်ကဲဘၣ်ဝဲဒီး အဖီၣ်ကူၣ်လိာ်သးဃိးဖုန့ၣ်န့ၢ်လံ ဘၣ်ဆၣ်သနာ်က့ အဝဲဒၣ်ပဒိၣ်တဖုဒီးလၢအကဲ ဘျီၣ်ကရူၢ်လၢထီနီၢ်န့ၢ်ဒံး ဘျီၣ်ကရူၢ်လၢတၢ်ဖီလာ်တခါန့ၣ် အဲၣ်ဒိးဖီၣ်စိတၢ် ဟံးဆူၣ်တၢ်စိတၢ်ကမီၤ ကတဲနၢ်ပၢၢ်ဒီပုၢ်ဝဲၢ်ကဲး ဘၣ်မတၤလဲၣ် ဘၣ်တၢ်ဃုထၢဝဲသ့ၣ်နၤဂၤ 300 ဘၣ်တၢ်ကွဲးမံၤကွဲးသၣ်နၤဂၤ 300 လၢသုးအပၢဆူၣ်ပၢစိးတၢ်တဖုအံၤ ဝံၤဘျီန့ၣ် ပှၤဃုထၢဝဲက့ၤ 250 လီၤ. အဂၤ 250 န့ၣ် ကဘၣ်အိၣ်ဒီး ကဘၣ်ထံၣ်ဃုာ်ဒီးသုးတဖုအတၢ်ပၢတၢ်ပြး ကဘၣ်ထံၣ်ဃုာ်ဒီးပှၤ မဲၢ်ရီခီစဲးတဖုအတၢ်ပၢတၢ်ပြး ကဘၣ်ထံၣ်ဃုာ်ဒီးပှၤသူၣ်က့သးပှၢ်တဖုအတၢ်ပၢတၢ်ပြးခဲလၢာ် တဘျီတဘျီလၢတၢ်ဟ့ၣ်တၢ်ဖးန့ၣ် အဝဲကဘၣ်အိၣ်ဒီးဝဲထီဘိတဘိယူၢ်ဃီလီၤန့ၣ် အဝဲဒၣ်ယဒ့ဖိဆိကမိၣ်ဒ်လဲၣ် ပပျးဘၣ်အါနီၢ်န့ၢ်ဒံးသ့မး. ပမ့ၢ်ဆိကမိၣ်က့ၤ ပမ့ၢ်တဲက့ၤတီတီနီၤ ထံကီၢ်တဘ့ၣ်လၢအအိၣ်ဒီး ပမ့ၢ်တဲလၢ democracy စဲးစဲးနီၤ democracy စဲးစဲးကီၢ်တဘ့ၣ်န့ၣ် ကဘၣ်မ့ၢ်ထံကီၢ်လၢ အအၢၣ်လီၤဒီးဆီၣ်ထွဲထံဖိကီၢ်ဖိသ့ၣ်တဖၣ်တၢ်ထံၣ် ဘၣ်မနုၤလဲၣ်န့ၣ် ပပၣ်တံၣ်လၢန့ၢ်ဝဲဒၣ်ပကိးလၢ ก้าวไกล န့ၣ် အဝဲန့ၢ်ဝဲဒၣ် 151 လီၢ်ဆ့ၣ်နီၤအဖျၢၣ် 151 လၢပ စဖါပူၤနီၤ, တၢ်အိၣ်ဖှိၣ်ဘျီၣ်ကရူၢ်ပူၤ, ဒီးအဝဲဖီၣ်ထီၣ်စုဒီးပကိးလၢဖုၣ်ထါနီၤ, ဖုၣ်ထါန့ၣ် မ့ၢ်ပဒိၣ်လၢညါတဖုလၢအဝဲ ပပာ်ဂံၢ်ပာ်ဘါသ့စ့ၢ်ကီး, အဝဲသ့ၣ်န့ၢ်ဝဲဒၣ် 141, ဒီးခဲလၢာ်ခဲဆ့အိၣ်ဒံး ကရူၢ်အဂုၤအဂၤန့ၣ် အိၣ်ဒံးဝဲဃုဖု, အိၣ်ဒံးခဲလၢာ်ခဲဆ့ဃုဖုန့ၣ် 310, 310 န့ၣ် အနီၢ်ခီန့ၣ် မ့မ့ၢ်လၢ ပကိးလၢယိၤတၢ်သိၣ်တၢ်သီ လၢတၢ်မနုၤအလီၢ်လံၤတဘ့ၣ်, ဝဲဒၣ် လၢတဘၣ်တၢ်ကွဲး ဒီးတၢ်ဘှီလၢ မၤဒီးကဲဒီး ထံကီၢ်တၢ်ဘျၢလၢ ပှၤထံဖိကီၢ်ဖိအၢၣ်လီၤဝဲဒီးကွဲးတ့ၢ်ဝဲလၢ အဝဲဒၣ်ပှၤထံဖိကီၢ်ဖိကိးဂၤဒဲးကဘၣ်ကၠိဝဲဒီးမၤထွဲဝဲန့ၣ် ဒီးကီၢ်အါဘ့ၣ် သူဝဲစ့ၢ်ကီး ထံကီၢ်လၢလဲၤထီၣ်လဲၤထီမ့ၢ်ဧါ, ဘၣ်ဆၣ်သနာ်က့န့ၣ် လၢခံန့ၣ် ဘၣ်တၢ်ဖီညါ မ့ၢ်ဧါ, ဘၣ်တၢ်ဖီညါ ဒီးကွဲးလၢသုးမုၢ်ဒိၣ်အတီၤပူၤ, အနီၢ်ခီန့ၣ် ဖဲလီၢ်ဆ့ၣ်နီၤဖဲ ဘျီၣ်ရိဖှိၣ်နီၤ တၢ်အိၣ်ဖှိၣ်လီၢ်ဖးဒိၣ်ပူၤန့ၣ် ကဘၣ်အိၣ်ဝဲဒၣ်ဖျၢၣ် 500, ဒီး ပၣ်တံၣ်တဖုလၢအဝဲ ကဒုးအိၣ်ဒီးပဒိၣ်န့ၣ် ကဘၣ်အိၣ်ဝဲဒၣ်အါန့ၢ် 250, တခဲန့ၣ် ပမ့ၢ်ကွၢ်န့ၣ် တကး 250 ဘၣ် အိၣ် 300 ဘျဲၣ်လံ, ဘၣ်ဆၣ်ဒီးခီဖျိလၢသုးမုၢ်ဒိၣ်တဖုကွဲးသီဂ့ၤဝဲဒီး အထုးဂ့ၤဝဲဒ်သိးအဘၣ်သးဟံးစိဟံးကမီၤထီဘိန့ၣ် ပကိးလၢဘျီၣ်ကရူၢ်ခိၣ်နီၤ, ကရူၢ်ခိၣ်လၢအဖးဒိၣ်န့ၣ် 250 အကဲထီၣ်က့ၤတၢ်ကီတၢ်ခဲလၢ ပဝဲပှၤလၢ အန့ၢ်သီတဖၣ် မ့ၢ်န့ၢ်ဝဲ 310 ဘၣ်ဆၣ် အဝဲအိၣ် 250 ပာ်ဖှိၣ်ထီၣ်သးဒီး မုၢ်ဒိၣ်တဖုန့ၣ် အိၣ် 390 ဘျဲၣ်လၢကလဲၤလၢ 390 အဃိသတးန့ၣ် ပကွၢ်ဒ်လဲၣ်ဒ်လဲၣ်နီၤ 390 မးတကးဘၣ်ကၠီ, ကလဲၤလၢ 440 မတီၢ်ညါ, အဃိန့ၣ် မ့ၢ်လၢ democracy စ့ၢ်ကီးန့ၣ် ပသူတသ့ဘၣ်တၢ်တခါအံၤ, 250 တဘၣ်အိၣ်ဝဲဘၣ်, ဒီးပကဘၣ်ပာ်ကဲထံဖိကီၢ်ဖိ အတၢ်ဆၢတဲာ် တၢ်ဆၢတဲာ် အသုဃုထၢဝဲလံအဃိသတးန့ၣ် ပကဘၣ်ဆီၣ်ထွဲဒီး မၤထွဲသကိး ဒီပုၢ်ဝဲၢ်သ့ၣ်ဧၢ, ယပုၢ်ဒ့ဖိတဂၤဟဲပဲာ်ထံနီၤဖးဝဲဒီး ပတဲသကိးတၢ်နီၤ, လၢပူၤကွံာ်န့ၣ် ပတလီၤလၢတၢ်ဂီၤမူဘၣ်, ဘၣ်ဆၣ်သနာ်က့ တမ့ၢ်ထံယၤ တမ့ၢ်ထံအီၤဘၣ်, ပှၤသဝီဖိကိးဂၤဒဲး တမ့ၢ်ထဲပှၤကညီစ့ၢ်ကီးဘၣ်. ဘၣ်မနုၤလဲၣ် တၢ်ဆီတလဲသးတမီၢ်မီၢ် တၢ်ဃုထၢ တလဲသးတမီၢ်မီၢ်လဲၣ်, ပှၤဒိၣ်စိဒိၣ်ကမီၤတဖုန့ၣ် တမံၤဒီး အဝဲတဲဝဲလၢဘၣ်ဃးနူၢ်ထီပြးသးနာ်က့ ပဒိၣ်ခါအံၤတဖုန့ၣ် ယူးယီၣ်ပာ်ကဲဝဲဒၣ်နူၢ်ထီပြးသးန့ၣ် လီၤတံၢ်လီၤဆဲး, ဘၣ်ဆၣ်သနာ်က့ တၢ်သိၣ်တၢ်သီလၢအဆူၣ်တလၢဒီး အဲၣ်ဒိးမၤလီၤကစၢ်ဝဲတစဲးဖိ, အဒိ နတဲတစဲးဖိ ပှၤတဘၣ်ဘၣ် နတဲတစဲးဖိဒီး နကဘၣ်အိၣ်ညီထီပူၤလၢတစိၤသးန့ၣ် အတဘၣ်ဘၣ် အဆူၣ်တလၢအဃိသတးန့ၣ် အဲၣ်ဒိးမၤလီၤကစၢ်ဝဲတစဲး တမ့ၢ်လၢကမၤဟးဂီၤဝဲပှၤကိးဂၤဒဲး အဲၣ်ကၠီၤလိၣ်ကၠီၤပၤ အဲၣ်နူၢ်ထီပြးသး, ဘၣ်မနုၤလဲၣ်ထံကီၢ်အိၣ်ဂၢၢ်ဆိးကျၢၤသ့န့ၣ် လၢကၠီၤပၤအဃိလီၤ. ဝဲဒၣ်န့ၣ်ပနၢ်ပၢၢ်ဒ်န့ၣ်, အဃိသတးန့ၣ် မ့ၢ်တမံၤဂ့ၤတမံၤဂ့ၤန့ၣ် ယဆိကမိၣ် အခဲခါအံၤန့ၣ် သီၣ်ဘၣ်ယၤလၢ အဝဲဒၣ် ဘျီၣ်ကရူၢ်လၢအထီကတၢၢ်တဖုန့ၣ်မၤသး ကၠီၤလီၤက့ၤသးကယီကယီ, ဘၣ်ဆၣ်သနာ်က့န့ၣ် ဖါတံၢ်လၢအဖီၣ်လီၤစုဃိးဖုလၢပှၤထံဖိကီၢ်ဖိဟ့ၣ်တၢ်ဖးအါကတၢၢ်န့ၣ် အဝဲဒၣ်ကတီၣ်ထီၣ်ဝဲဒၣ်ကကဲထီၣ်ဝဲပဒိၣ်လၢကဆှၢကီၢ်ကၠီၣ်တဲၣ်ထံကီၢ်လၢကလဲၤခးထီၣ်ကီၢ်ဆူတၢ်မဲာ်ညါ သနာ်က့တဂ့ၤဂ့ၤန့ၣ် အဝဲဒၣ်နာ်န့ၢ်ဝဲလၢ ဘျီၣ်ကရူၢ်လၢအမဲရီၣ်ခီစဲးတဖုန့ၣ် ကဃုထၢအီၤက့, ယဆိကမိၣ်န့ၣ် တၢ်ခွဲးတၢ်ယာ်လၢကဲထီၣ်သးန့ၣ် အကီဒိၣ်မးဒ်အဲၣ်နီၤ, အဝဲ အကီဒိၣ်မး ဘၣ်ဆၣ်သနာ်က့န့ၣ် အမ့ၢ်ဆိကမိၣ်က့ၤဝဲလၢ ပာ်ကဲက့ၤထံဖိကီၢ်ဖိအတၢ်ဆၢတဲာ်န့ၣ် အဝဲသ့ၣ်ဒီး အကဘၣ်ပလဲက့ၤအတၢ်ထံၣ်ကၠိတၢ်ကွၢ်ကၠိ, သနာ်က့န့ၣ် လီၤသးအုးတခါဒီပုၢ်ဝဲၢ်နီၤ လီၤသးအုးလၢ တၢ်ဃုထၢဝဲဒၣ်ဘျီၣ်ကရူၢ်လၢအပတီၢ်ထီတဖုန့ၣ် အဝဲကဲဝဲဒၣ်တၢ်ဃုထၢလၢ သုးအတၢ်ရ့ထီၣ်ခဲလၢာ်ခဲဆ့လီၤ. ကီၢ်ကၠီၣ်တဲၣ်န့ၣ် အဲၣ်ဒိးဆီတလဲသးလံ, ဘၣ်ဆၣ်လၢပှၤပၢတၢ်ပြးတၢ်တခီ, ပမၤတဘၣ် ပမၤတပိၤက့ဘၣ်, တၢ်တခါအံၤန့ၣ် ယအဲၣ်ဒိး တၢ်မ့ၢ်တကဲထီၣ်သးဘၣ် တဲာ်တဲာ် ဟ့ၣ်တၢ်ဒိပဒိၣ်တဖု မ့ၢ်တကဲထီၣ်ဘၣ်ပဒိၣ်ဘၣ် မ့ၢ်တပၢတပြးဘၣ်ကီၢ်ကၠီၣ်တဲၣ်ပူၤဘၣ် မ့ၢ်တၢ်မ့ၢ် အဝဲဖီၣ်တရံးအီၤလၢတသုတကဲဘၣ်တဂ့ၤန့ၣ် ယဒ့အဲၣ်ကလုၢ်န့ၣ် ထံၣ်ကၠိယၤလဲၣ် တၢ်ကကဲထီၣ်ကီၢ်ကၠီၣ်တဲၣ်ပူၤ ယအဲၣ်ဒိး မၢနကွၢ်ကၠိပၠးဝဲတက့ၢ် မ့ၢ်တတဲပၢ်နၤယဘၣ်မၤဝံသးစူၤ အလါယကၢးခုၣ်န့ၣ် အဝဲန့ၣ် ပမ့ၢ်တဲန့ၣ် ပပၣ်တံၣ်လၢခဲ ဘၣ်တၢ်ဃုထၢလၢ ထံဖိကီၢ်ဖိကမျၢၢ်သ့ၣ်တဖၣ်နီၤ, မ့မ့ၢ်ယၤတဂၤ တၢ်ဆိကမိၣ်န့ၣ် တၢ်ကွၢ်စိအိၣ်တခါလၢ ဘျီၣ်ကမျၢၢ်ဒိၣ်သ့ၣ်တဖၣ်အံၤန့ၣ် အအိၣ်ဝဲသ့တအါန့ၢ်တနံၣ်လၢၤဘၣ်, ဆူၣ်ဆူၣ်ကတၢၢ်တနံၤလီၤ. အဃိသတးန့ၣ် အသုမ့ၢ်ဘၣ်ဆ့ၣ်နီၤလၢ တမ့ၢ်လၢပဒိၣ်တပၤဘၣ်, မ့ၢ်ဘၣ်ဆ့ၣ်နီၤလၢ ฝ่ายค้าน တပၤသ့ၣ် အဆ့ၣ်နီၤသ့လီၤ. လၢပှၤထီဒါတပၤ, ပှၤထီဒါတပၤဆ့ၣ်နီၤသ့, ယနာ်လၢအဝၤသ့ၣ်တဖၣ်န့ၣ် အလူၤထွဲတၢ်သိၣ်တၢ်သီလီၤ. ဘၣ်ဝံၤဒီး မ့ၢ်ဝံၤတအါန့ၢ်တနံၣ်ဘၣ်န့ၣ် တၢ်ဆီတလဲကဲထီၣ်သးသပှၢ်ကတၢၢ်လီၤ. အခဲအံၤန့ၣ် အိၣ်ခံခါလီၤ. August န့ၣ် တၢ်ဆီတလဲကဲထီၣ်သးလီၤတံၢ်, မ့ၢ်တအိၣ်ဘၣ်န့ၣ် ခဲမုၢ်ဟိ တၢ်ဆီတလဲလီၤတံၢ်. ဘၣ်ဆၣ်န့ၣ် တၢ်ခဲလၢာ်သ့ၣ်တဖၣ်န့ၣ် ကဲထီၣ်သးခီဖျိလၢပပှၤကလုာ် လၢယိၤကီၢ်ပူၤန့ၣ် ကိးကလုာ်ဒဲးန့ၣ် အတၢ်နၢ်ပၢၢ်အိၣ်တခါ ကဲသိးပကၠီဒံနိတဲပာ်မုၢ်ကီၢ်န့ၣ် ပၣ်တံၣ်လၢသီတဖုန့ၣ် ဘၣ်တၢ်ထံၣ်အီၤလၢကမ့ၢ်ပၣ်တံၣ်လၢ အမၤလီၤပှီၢ်ကွံာ်ကၠီၤလိၣ်ကၠီၤပၤလီၤ. အဝဲထံၣ်ဝဲကန့ၣ်, အဝဲထံၣ်ဝဲကန့ၣ် ခီဖျိလၢတၢ်ထံၣ်တခါအံၤအဃိသတးန့ၣ် ကဲထီၣ်က့ၤ အကဲထီၣ်က့ၤတၢ်စုကဝဲၤလၢကမၤဟးဂီၤပှၤတၢ်ဃၢၤ, ကဲထီၣ်က့ၤတၢ်စုကဝဲၤလၢထံဖိကီၢ်ဖိတနီၤနီၤန့ၣ် တနၢ်ပၢၢ်ဘၣ်. ဘၣ်အဝဲ ကဲဝဲ ဘၣ်သူၣ်ဘၣ်သးဝဲ ဘၣ်ဆၣ်ထံၣ်ဝဲလၢ အဝၤတဖှဲးကမၤဟးဂီၤတၢ်အသးန့ၣ် အသုတယွဲဘၣ်အိၣ်ဒီဒူၣ်. အဃိသတးန့ၣ် ယဘၣ်သးရှဲပၠးတစဲးဖိဒ်အံၤ တၢ်လၢပၣ်တံၣ်တဖုအံၤန့ၣ် ဘၣ်မနုၤလဲၣ်န့ၣ် ဘၣ်လဲၤဂဲၤဒီး ယိၤတဲဒၣ် มาตรา 112 နီၤ, ပယီၤတဲ ပုဒ်မ နီၤ 112, အဝဲ တၢ်ဘျၢဖဲန့ၣ်တခါန့ၣ် ဘၣ်ဃးဒီးကၠီၤလိၣ်ကၠီၤပၤ, ပှၤတဂၤဂၤလၢအလဲၤထီၣ်ဘၣ်ကၠီၤလိၣ်ကၠီၤပၤ တဲတြီပာ်ဘၣ်ကၠီၤလိၣ်ကၠီၤပၤန့ၣ် အဝဲန့ၣ် ကဘၣ်တၢ်စံၣ်ညီၣ်နီၤ ဒီးကဘၣ်လီၤပတဲလဲၣ် ကဘၣ်တၢ်ဖီၣ်ဃာ်အီၤမတၤဒုန့ၣ် အနံၣ်အလါသ့ၣ်တဖၣ်အါမး, ခီဖျိလၢတၢ်သ့ၣ်တဖၣ်ဒီးခံခါတခါန့ၣ် ပှၤလၢအတစဲးလိာ်သးဘၣ်ဒုန့ၣ် တၢ်ကမၣ်န့ၣ် ခီဖျိနအဲၣ်ဒိးတဲလၢအဒိၣ် အဒိၣ် ဒ်သိးလၢဖါတံၣ်တဖုလၢအဒိးတၢ်ဃုထၢန့ၣ် အထံၣ်ဝဲ အဝဲဒၣ်ပှၤ တၢ်ကမၣ်သ့ၣ်တဖၣ်န့ၣ်ဒိၣ် ဒီးခံခါတခါန့ၣ် ပှၤသူအီၤလၢ ထံဂ့ၢ်ကီၢ်ဂ့ၢ်ပူၤန့ၣ် တကြၢးတဘၣ်ဘၣ်. အခီပညီဒ်လဲၣ်န့ၣ် အဒိယဲယၤ နနၤ ပအိၣ်တဂၤတပၤ နကွၢ်ယၤတမုာ်ဘၣ်. ယတဲဒၣ်အကမၣ်အိၣ်တစဲးလီၤ. ဘၣ်တဘျီဃီန့ၣ် ယတဲဘၣ်နၤဃီ ယတဲဘၣ်တၢ်လၢအဂၤ နဟံးက့ၤလၢမး ယဟံးခီပညီ နဟံးက့ၤလၢတၢ်ဘျၢတခါန့ၣ် အဝဲတဂၤတဲဒၣ်န့ၣ် တမ့ၢ်တဲပှၤဘၣ်. တၢ်သိၣ်တၢ်သီ အခီပညီတၢ်သိၣ်တၢ်သီခါန့ၣ် ဒုးကဲထီၣ်လၢကျိအခိၣ်ထီၣ်လၢနကခးသံပှၤညီန့ၢ်ထီဘိ မ့ၢ်မ့ၢ်မ့ၢ် တၢ်သိၣ်တၢ်သီတခါန့ၣ် ကဲထီၣ်က့ၤတၢ်စုကဝဲၤလၢမတၤတဂၤဂ့ၤသူဝဲ အခီပညီန့ၣ် နၤသ့ၣ် ယတဲဒၣ် နတစဲးယၤဘၣ် နဟံးခီပညီကဲန့ၣ်ဒီး နလဲၤတၢၢ်ယၤ ကဲထီၣ်ယဘၣ်ထီၣ်ရူထီၣ် တံၤဝံၤဝဲန့ၣ် ဝံၤဝဲ အဃိန့ၣ် အဝဲသ့ၣ်တဖၣ်န့ၣ် တမ့ၢ်လၢကမၤဟါမၢ်ကွံာ်တၢတၢခံခါန့ၣ်ဘၣ်. မၤဟါမၢ်ဘၣ်န့ၣ် ကဘှီဘၣ်ထီၣ်က့ၤန့ၣ် အဒိပှၤတဂၤဂၤဂ့ၤ မ့ၢ်တဲဘၣ်ကၠီၤလိၣ်ကၠီၤပၤ ဂ့ၤဧါတဂ့ၤဘၣ် ကြၢးတကြၢးဘၣ်န့ၣ် ကၠီၤလိၣ်ကၠီၤပၤ အပှၤဒၣ်ဝဲ ပှၤဘၣ်မူဘၣ်ဒါဝဲ ကဟဲသမံသမိးဒီး မ့ၢ်ဘၣ်တၢၢ်ဒီးတၢၢ် မ့ၢ်ဘၣ်ဟံးတၢ်ဂ့ၢ်ဒီးဟံး ကန့ၣ် အခီပညီကဘၣ်ပဲာ်ထံနီၤဖးပှဲၤဝဲတဘျီဒီး တမ့ၢ်လၢမတၤတဂၤဂ့ၤသူဝဲန့ၣ်ဒီးန့ၣ် ကဲထီၣ်က့ၤတၢ်လီၤဃံလီၤကပၤလၢကၠီၤလိၣ်ကၠီၤပၤအဂီၢ်က့ၤ မ့ၢ် တၢ်အိၣ်ထီၣ်ထီန့ၣ် ကဲထီၣ်က့ၤအဝဲယူၤလီၤဖုၣ်ဝဲ အလီၤတံၢ် ဒ်အဲၣ်နတဲတၢ်န့ၣ် အခီပညီလၢဘၣ်တဂၤဂၤန့ၣ် ခီဖျိလၢ အတကဲက့ၤ အတဘၣ်သူၣ်ဘၣ်သးက့ၤ နူၢ်ထီပြးသးဘၣ်န့ၣ် ပတဲဒီးမးလၢနူၢ်ထီပြးသးမး န့ၢ်ဃုခဲလၢာ်လီၤ. န့ၢ်ဃုခဲလၢာ်န့ၣ် အဝဲ ဘၣ်မနုၤလဲၣ် ဘၣ်တၢ်ဟ့ၣ်အီၤ အဝဲသ့ၣ်တၢ်ကမၣ်န့ၣ် ဆူၣ်မဲာ်ကဲၤမဲာ်ဆူၣ်ဆူၣ်ကိၤကိၤတလၢ တၢ်ပဲာ်ထံနီၤဖးတအိၣ်ဘၣ်. ပှၤတနီၤနီၤန့ၣ် အဲၣ်ဒိးဟ့ၣ်ထီၣ်တၢ်ထံၣ်ကဲဖိလီၤန့ၣ် တဟ့ၣ်ထီၣ်ဘၣ်နာ်က့န့ၣ် နတဲဒၣ်မ့ၢ်တဘၣ် ပှၤတဖုအသးဘၣ်န့ၣ် ပှၤဆဲးနၤန့ၣ် လီၤတဲာ်ပၢၢ်လဲၣ်. အဝဲန့ၣ်တၢ်အိၣ်မူဟးဂီၤခဲလၢာ်ခဲဆ့ဒီး နဒူၣ်ဖိထၢဖိလီၤ. အဝဲန့ၣ် တၢ်ထ့သိးတုၤသိးတၢ်သဘျ့တအိၣ်ဘၣ်အဃိန့ၣ် အဝဲဒၣ်ဖါတံၢ်တဖုလၢထီၣ်န့ၣ် အဲၣ်ဒိးဘှီဘၣ်က့ၤဝဲထဲတစဲးဖိလီၤ. တမ့ၢ်လၢမၤဟးဂီၤဘၣ်. ဘှီဘၣ်က့ၤသၢဘီဖိလီၤ. တၢ်တခါန့ၣ် ကဘၣ်မ့ၢ်ဝဲဒၣ် မတၤတဂၤဂ့ၤ သူဝဲတမ့ၢ်ဘၣ်. မ့ၢ်တဘၣ်ဘၣ်သပှၢ်ကတၢၢ်န့ၣ် အဝဲ ကၠီၤပၤ အစနၢ်ငါ အကဟဲသမံသမိးဒၣ်ဝဲ ခံခါတခါန့ၣ် အတၢ်ကမၣ်လၢ အနံၣ်သ့ၣ်တဖၣ် အတၢ်ကမၣ်လၢဒိၣ်မးလီၤဆံးအီၤတစဲးဖိ ဘၣ်မနုၤလဲၣ် တဘျီတခီၣ်နတဲဘၣ်တစဲးဖိ, မ့တမ့ၢ်မ့ၢ်လဲၤတဲဘၣ်တတဲဘၣ်ဘၣ် အဝဲဟံးခီပညီလဲၤတဲဘၣ်ဒီး တၢ်ကမၣ်ဒိၣ်တလၢ ဖိသၣ်ဘၣ်ဂၤအိၣ် 14 နံၣ် 15 နံၣ်န့ၣ် ဘၣ်အိၣ်ညါလၢဆိးပူၤနီၤ 15 နံၣ် ဟဲ ဖးထီၣ်က့ၤတဘျီအိၣ် 30 လံ အတၢ်အိၣ်မူန့ၣ် 30 ကဘၣ်စးထီၣ်က့ၤလဲၣ် ကဘၣ်လဲၤလဲၣ်လဲၣ် တၢ်ခွဲးတၢ်ယာ်လၢဂီၢ်ကီဒိၣ်မး, ကဲထီၣ်က့ၤတၢ်လီၤဃံၤလၢ အဝဲ အတၢ်အိၣ်မူအ future န့ၣ် ဟးဂီၤလၢ ကၠီ future ဟးဂီၤလၢကၠီ, ဒီးစီၤပၤသ့ၣ်အလၤကပီၤတအိၣ်လၢၤဘၣ်, အလၤကပီၤတ လီၤ, တၢ်ခံသၢဝါသူမံၤ တၢ်ခံသၢ မ့ၢ်ပှၤသူအီၤအမံၤ, ဘၣ်တဂၤဂၤန့ၣ် မ့ၢ်တတဲကမၣ်တၢ်နီတစဲးဘၣ်, နီၢ်ဘၣ်တူၢ်ဘၣ်ခီၣ်ဘၣ်က့ၤတၢ်တခါခီဖျိလၢ ပဒိၣ်တဖုလၢဟံးဆူၣ်တၢ်စိတၢ်ကမီၤန့ၣ် သူအီၤဝဲတၢ်စုကဝဲၤတခါအံၤန့ၣ် ပဲာ်ဝံပဲာ်နါဆီၣ်တံၢ်မၤနၢၤက့ၤပှၤထံဖိကီၢ်ဖိ, ယဲဒၣ်န့ၣ် ယအဲၣ်စီၤပၤ, ပှၤကိးဂၤဒဲးအဲၣ်စီၤပၤ လီၤဆီဒၣ်ပှၤကညီန့ၣ် ယူးယီၣ်ပာ်ကဲစီၤပၤ လၢမိၢ်စိၤပၢ်ဃၣ်တုၤလၢခါအံၤ, မ့တမ့ၢ်စီၤပၤဘၣ်န့ၣ် ပခိၣ်ဂီၤတအိၣ်ဘၣ် အဲၣ်မ့ၢ်ဧါ, မ့တမ့ၢ်နူၢ်ထီၣ်ပြးသးတၢ်ရဲၣ်တၢ်ကျဲၤဘၣ် စီၤလိၣ်စီၤပၤဘၣ်န့ၣ် ပတကဲထီၣ်ဘၣ်ယိၤ အပှၤထံဖိကီၢ်ဖိဘၣ်, ပှၤပဲကွံာ်ပှၤလၢတၢ်ချၢ ပှၤပာ်ပှၤလၢပှၤမံၤခိၣ်ပှၢ်လၢ်ဆးကျးဒၣ်လီၤ. ဘၣ်ဆၣ်ခီဖျိလၢနူၢ်ထီၣ်ပြးသးတၢ်ရဲၣ်တၢ်ကျဲၤဒီးစီၤပၤတၢ်ရဲၣ်တၢ်ကျဲၤန့ၣ်နီၤ, ပကဲထီၣ်ဘၣ်က့ၤကၠီၣ်တဲၣ် အပှၤထံဖိကီၢ်ဖိ ဒ်လၢအကြၢးဝဲဒၣ်အသိးဒီးပဒိးန့ၢ်က့ၤတၢ်သဘျ့, ဒီးဒ်သိးယတဲန့ၣ် ဘၣ်ဆၣ်သနာ်က့ ပှၤတနီၤနီၤလၢအဟံးစိဟံးကမီၤန့ၣ် သူအီၤဝဲတၢ်စုတၢ်ကဝဲၤန့ၣ် အဆိကမိၣ်ဝဲဒၣ်လၢ ပှၤမံၤခိၣ်ပှၢ်လၢ်န့ၣ် အတကျၢၤထံကျၢၤခိၣ်ဘၣ်, အတသ့ၣ်ညါတၢ်ဘၣ် ဒီးအပျံၤတၢ်ဖုးတၢ်, တၢ်မ့ၢ်ကဲထီၣ်သးကဲမုၢ်တနံၤ ထံကီၢ်တမုာ်လၢၤဘၣ်, လၢခူပူၤဝ့ၢ်ပူၤတၢ်ဒုးကကဲထီၣ်, ဒီးတၢ်အ့ၣ်လိာ်ဆိးက့ကကဲထီၣ်တလံၤဘီကိးဝ့ၢ်ပူၤ, အဝဲန့ၣ်မ့ၢ်တၢ်လၢပသမၢအီၤတသ့ဘၣ်, ဘၣ်ဆၣ်ဒီးပဟဲတဲအဂ့ၢ် ပဟဲပဲာ်ထံနီၤဖး, ပဆၢမုၢ်လၢ်လၢစၢၤသွဲၣ်သီသ့ၣ်တဖၣ် ကဆိကမိၣ်ထံဝဲ ဒီးကထံၣ်ဃုာ်ဒီး ပတၢ်ပဲာ်ထံနီၤဖးလၢတဟါညါ တပတဲဆါပှၤနီတဂၤဘၣ်, ဘၣ်ဆၣ်သနာ်က့ ပှၤလၢတဘၣ်ဘၣ်ဒီး အကဘၣ်ဒိဝဲတစဲးဖိယါန့ၣ်နီၤ, ကဲ ဆူမဲာ်ညါတခါ ကဲဒီပုၢ်ဝဲၢ်ကတၢၢ်တထံၣ်လၢယကသံကွၢ်ယဒ့ဖိ စီၤအဲကလုာ်ကျူ ကတၢၢ်တထံၣ်လီၤ. အတၢ်နၢ်ပၢၢ်သ့ၣ်ညါန့ၣ် အါနီၢ်ယၤစၢကလၢ ဘၣ်ဆၣ်သနာ်က့န့ၣ် ယအဲၣ်ဒိးလၢ ဒီပုၢ်ဝဲၢ်လၢထံပူၤကီၢ်ပူၤမ့ၢ်ဂ့ၤ လၢကီၢ်ကၠီၣ်တဲၣ် ကစၢၢ်ခိၣ်ကလိကျါမ့ၢ်ဂ့ၤဒီး ကမ့ၢ်ကွၢ်ဘၣ်ပှၤသ့ၣ်သ့ၣ်မးဒီး အဝဲကပဲာ်ထံနီၤဖးဝဲ လၢအတၢ်ဆိကမိၣ်ဒၣ်အဝဲတစဲးဖိနီၤ. အဃိန့ၣ် ယအဲၣ်ဒိးသံကွၢ်နမ့မ့ၢ်ဘၣ် နမ့ၢ်ကဲဘၣ်ဘျီၣ်ကရူၢ်တဂၤ ယတတဲလၢကၠီၣ်တဲၣ်ကျီဘၣ်. အဝဲသရၣ်ဒဲနံၤအတဲဝဲလၢကၠီၣ်တဲၣ်ကျီဒီး ယကွၢ်က့ၤဒီး အသီနၤကလုၢ်ပှၤမၤလီၤဘၢ အတၢ်ဂီၤလၢကၠီ, ယဆိကမိၣ်သးလၢကဘၣ်ဆွဲဘၣ်ဃးတစဲးတမှဲၤနီၤ. ပှၤမၤလီၤဘၢဝဲအမဲာ်သၣ်နၤဒ့န့ၣ် အဲၣ်ဒိးထံၣ်အီၤ ယတၢ်ယကွၢ်အီၤတဟါညါ ဒီတဟါညါ. လၢတၢ်န့ၣ်အဃိန့ၣ် ယအဲၣ်ဒိးသံကွၢ်နၤလၢနမ့ၢ်ကဲဘၣ်ဘျီၣ်ကရူၢ်ဖိတဖု, မ့တမ့ၢ်ဘၣ်နကဲဘျီၣ်ကရူၢ်န့ၣ် အိၣ်ခံပတီၢ်နီၤ, ဘျီၣ်ကရူၢ်လၢထီဒါဖုၣ်န့ၣ် နကပာ်လီၤနတၢ်ဆိကမိၣ်ဆိကမးဒီးနကတဲ အခီပညီနတၢ်ပာ်သးကအိၣ်ဒ်လဲၣ်န့ၣ် ကွဲးန့ၣ်လီၤ. ယမ့ၢ်ကဲဘျီၣ်ကရူၢ်ဖိနီၤ, ယမ့ၢ်ဘၣ်တၢ်ဃုထၢယၤ, ခီဖျိထံဖိကီၢ်ဖိန့ၣ် ယကဝၢ်လီၤမၤမူဒါဒီးယကပာ်ကဲပာ်လုၢ်ပာ်ပှ့ၤသုအတၢ်ဃုထၢ, ဒ်သုဃုထၢအသိးန့ၣ် ယကအၢၣ်လီၤဒီးယကမၤထွဲနီၤ. ဒ်ယမ့မ့ၢ်ဘျီၣ်ကရူၢ်ဖးဒိၣ်ဂၤသ့ၣ်, ယကအိၣ်ဒီးသူၣ်သးလၢ ပဲာ်ထံနီၤဖးတၢ်, ပကကွၢ်က့ၤတၢ်လၢပဖိလံၤဒီးပထံကီၢ်အဂီၢ်, ကွၢ်က့ၤတၢ်လၢမိၢ်ပၢ်ဖံဖုသ့ၣ်တဖၣ်အဂီၢ်, ဘၣ်မနုၤလဲၣ်န့ၣ် အခဲအံၤန့ၣ် ကီၢ်ကၠီၣ်တဲၣ်န့ၣ် တၢ်လီၤထီၣ်လဲၤထီရ့ဒိၣ်, တလိၣ်ကွၢ်က့ၤတၢ်လၢပထၢပူၤဘၣ်. ဘၣ်မနုၤယတဲတၢ်ကတိၤဖျၢၣ်လဲၣ် တလိၣ်ကွၢ်တၢ်ပထၢပူၤဘၣ်န့ၣ်, အါတက့ၢ်ဘျီၣ်ကရူၢ်ခိၣ်လၢအဒိၣ်သ့ၣ်တဖၣ်န့ၣ် ဘၣ်တၢ်ဃုထၢလၢသုးမုၢ်ဒိၣ်, ဘၣ်တၢ်ပှ့ၤဘၣ်လံ, ဘၣ်တၢ်ပှ့ၤအီၤဒီး အဝဲသ့ၣ်တဖၣ်န့ၣ် ခီဖျိလၢပှၤဃုထၢဒ်န့ၣ်အသိးန့ၣ် န့ၢ်ဘၣ်တၢ်အဘူးအလဲလၢ အဒိၣ်ဒိၣ်မး, မ့ၢ်တဲလၢတၢ်ဘူးတၢ်လဲသ့ၣ်တဖၣ်န့ၣ် ပဝဲနၤယၤပှၤမုၢ်ဆ့ၣ်မုၢ်ဂီၤန့ၣ် ပမၤဒီနံၣ်မးန့ၣ် တလီၤလီၤ အဝဲသုန့ၢ်ဝဲတလါဘၣ်. လီၤတံၢ် အဃိသတးန့ၣ် ယဘၣ်သးတဲလၢ တၢ်တခါနီၤ, တလိၣ်ကွၢ်က့ၤတၢ်လၢထၢပူၤဘၣ်. ပာ်ကဲပာ်လုၢ်ပာ်ပှ့ၤ ထံဖိကီၢ်ဖိအတၢ်ဆၢတဲာ်, ယကွၢ်တၢ်လၢမိၢ်ပၢ်ပုၢ်ဝဲၢ် ထံဖိကီၢ်ဖိအဂီၢ် ဒီးဆီၣ်လီၤသး ဒီးပကညိၣ်ထီၣ်ဟ့ၣ်သကိးပစုလၢ ပှၤတဖုလၢထံဖိကီၢ်ဖိဃုထၢဝဲအဂီၢ်နီၤ. အန့ၣ်တၢ်လၢယဘၣ်တဲဒီးအသီတခါ အကတၢၢ်လံအဃိသတးန့ၣ် ယဘၣ်သးတဲဘၣ်ပုၢ်ဖိဝဲၢ်ဖိ သ့ၣ်တဖၣ်နီၤ generation သီလၢကဟဲလၢ သ့ၣ်တဖၣ်နီၤ, တဘၣ်သုဆါကွံာ်သုလုၢ်သုပှ့ၤ သုတၢ်ခွဲးတၢ်ယာ်လၢစ့ဖိသၢပီၢ်မ့ၢ်ဂ့ၤ ယဲၢ်ပီၢ်မ့ၢ်ဂ့ၤ သုတၢ်ခွဲးတၢ်ယာ်မ့ၢ်ဂ့ၤ သုလုၢ်သုပှ့ၤန့ၣ် ဒိၣ်နီၢ်န့ၣ်အဝဲန့ၣ် သုတၢ်ဃုထၢတမးဖိလီၤနီၤ. ကဲထီၣ်က့ၤတၢ်ဆီတလဲလၢထံကီၢ်အဂီၢ်သ့ဖးဒိၣ်လီၤနီၤ. အခဲအံၤန့ၣ် ပတဲပပှၤကညီလီၤဆီဒၣ်တၢ် ယကတဲတၢ်ဒိညီညီဖိလီၤ. ပအိၣ်လၢကစၢၢ်ကလိနီၤ အခဲန့ၣ် တၢ်ကိၢ်ထီၣ်ကိးမုၢ်နံၤလံ. မုၢ်နၤခါန့ၣ် လၢဖိသၣ်ခါပမံမံန့ၣ် ပဘၣ်လုာ်ယၣ်, ယကတဲတခါလီၤ, ပဘၣ်လုာ်ယၣ် အခဲန့ၣ် မုၢ်နၤခါပမံန့ၣ် တၢ်ကိၢ်သီပူၤပမၤတပ့ၢ်ဘၣ်. တမ့ၢ်ထဲပှၤဘၣ် ပအိၣ်ဒီးမိၢ်ပၢ်ဖံဖုလၢသးပှၢ်သ့ၣ်တဖၣ် ပဟံၣ်ပဃီအံၤန့ၣ် ကစၢၢ်ကလိမ့ၣ်အူဖးဆါမးတအိၣ်ဘၣ်. ပှၤလီၢ်လံၤသ့ၣ်တဖၣ်န့ၣ် မၤတ့ၢ်ဝဲအနံၣ်အါဒီဒူၣ်လံ, မ့ၣ်အူဖးဆါတတုၤလၢပအိၣ်ဘၣ်. ခါဆူညါန့ၣ် ကဲထီၣ်တၢ်ကီတၢ်ခဲလၢပမိၢ်ပၢ်ဖံဖုသ့ၣ်တဖၣ်အဂီၢ်, ကကဲထီၣ်တၢ်ကိၢ်တၢ်ဂီၤ, ပှၤအိၣ်လၢဝ့ၢ်ပူၤ တၢ်ကိၢ်တၢ်ခဲဝဲမံတန့ၢ်ဘၣ်, ပှၤမ့ၣ်အူအိၣ် ပှၤအိးထီၣ်အဲၣ်ဝဲမံဘၣ်. ပမိၢ်ပၢ်ဖံဖုဃီဃီန့ၣ် ကကဲထီၣ် heat stroke ဒီးကသံဝဲ, ကကဲထီၣ်ဒံးတၢ်အိၣ်အါမံၤ, ခီဖျိလၢတၢ်ဂ့ၢ်သ့ၣ်တဖၣ်အဃိန့ၣ် ကြၢးဘၣ်လၢတၢ်ဆီတလဲအိၣ်လံ. ပဘၣ်ဃုထၢခိၣ်နၢ်သ့ၣ်တဖၣ်လၢကဟဲမၤတၢ်လၢထံဖိကီၢ်ဖိအဂီၢ်လီၤတံၢ်လီၤတံၢ်, လီၤဆဲး, ဒီးမိၢ်ပၢ်ခိၣ်နၢ်သ့ၣ်တဖၣ်လၢ မူဒါအိၣ်မ့ၢ်ဂ့ၤ, လုၢ်ပှ့ၤအိၣ်လၢပှၤ တၢ်ဃုထၢသ့ၣ်တဖၣ်အဂီၢ်မ့ၢ်ဂ့ၤနီၤ, တဘၣ်သုပှ့ၤလၢဂ့ၤ ပှ့ၤ နဖိနလံၤ အတၢ်ခွဲးတၢ်ယာ်ဒီး အတၢ်လုၢ်တၢ်ပှ့ၤလၢစ့ဖိသၢပီၢ်ယဲၢ်ပီၢ်လၢာ်တဂ့ၤ, ကွၢ်ထွဲက့ၤတၢ်လၢ မ့ၢ်ဟ့ၣ်ဒီးအီၤ, အီၣ်သ့, ဃုထၢတဂ့ၤ, ကွၢ်က့ၤတၢ်လၢပထံကီၢ်ဒီးပမိၢ်ပၢ်ပပုၢ်ပဝဲၢ်ဒီးပတၢ်အိၣ်သး ပဒူခိၣ် ပဒူပလီၢ် ပဒူသဝီအဂီၢ်နီၤ, ဒီးပဃုထၢက့ၤတၢ်လၢအဘၣ် တၢ်လၢလဲၤထီၣ်လဲၤထီနီၤ ကိးဂၤဒဲး, တၢ်ဘျုး, မ့ၢ်တၢ်ဘျုးစံးဘျုးယဒ့အဲၣ်ကလုာ်ဒိၣ်မးနီၤ, ယကမၤကတၢၢ်က့ၤ video တကုးညါအံၤ တစဲးဖိ ယအဲၣ်ဒိးတဲအါထီၣ်တၢ်တစဲးဖိလၢ ဝဲဒၣ် generation အဂီၢ်နီၤ ပှၤကညီလၢခိဒူၣ်မၤအဂီၢ်တစဲးဖိ တမ့ၢ်ခိဒူၣ်မၤဘၣ်, ပသးပှၢ်နာ်က့ 50 60 ပတၢ်ဆိကမိၣ်မ့ၢ်ဘၣ် မ့ၢ်ပူၤန့ၣ် ပှၤတကိးပှၤလၢပှၤသူၣ်က့သးပှၢ်လၢအတထံချၢခိၣ်ဘၣ် ပှၤတကိးပှၤဘၣ်, ပှၤကိးပှၤလၢပတၢ်နၢ်ပၢၢ်ထီၣ်ဘးတိၤကျိတဘိ ပခါကပာ်မ့ၢ်န့ၢ်န့ၣ် ပတၢ်နၢ်ပၢၢ်န့ၣ် ကဘၣ်တၢ်တူၢ်လိာ်နီၤ. တမံၤဒီးဒီပုၢ်ဝဲၢ်, ယအဲၣ်ဒိးတဲက့ၤလၢအကတၢၢ်ကဲနီၤ, နပၢတၢ်ပြးတၢ် 8 နံၣ်အတီၢ်ပူၤ, နမၤဟးဂီၤထံကီၢ်မ့ၢ်ဂ့ၤ, နမၤဂ့ၤထံကီၢ်မ့ၢ်ဂ့ၤ, အိၣ်ဒီးအဂ့ၤဒီးတဂ့ၤမး, ခံခီယါပာ်လၢာ်လီၤ. ဘၣ်ဆၣ်သနာ်က့ ပှၤလၢအနၢၤနၤလၢ အေအေစ့စ့, နၢၤနၤလီၤတံၢ်လီၤဆဲးလၢ ထံဖိကီၢ်ဖိဃုထၢအီၤဒီး ဟ့ၣ်တၢ်ဖးန့ၣ် အဂ့ၤအတဂ့ၤ အဘၣ်တဘၣ် နဟ့ၣ်အီၤတၢ်ခွဲးတၢ်ယာ်န့ၣ် တဘှီမး 4 နံၣ်မး မ့ၢ်ဧါ, ဘၣ်လီၤနဟ့ၣ်တသ့, မ့တမ့ၢ်န့ၣ် နဟ့ၣ်အီၤနီၢ် 2 နံၣ်န့ၣ် မ့ၢ်တကျၢၤဘၣ်ဒီး နဖျိးဝံၤအီၤသ့ဒီး နအဲၣ်ဒိးဖီၣ်ဃာ်မၤတၢ်စိတၢ်ကမီၤ မ့ၢ်နပျံၤက့ၤမတၤဒုလီၤ လၢနတၢ်ကမၣ်လၢနမၤလၢအပူၤဝံၤမ့ၢ်ဧါ. အဲၣ်ဒိးတဲယၤန့ၣ်မး ဒီပုၢ်ဝဲၢ်လၢ အကွၢ်ယၤသ့ၣ်တဖၣ်လၢထံချၢကီၢ်ချၢဒီး အကပဲာ်ထံနီၤဖးဒၣ်ဝဲ, အဝဲဒၣ်န့ၣ် ပတဲနာ်က့လၢ တၢ်သဘျ့လီၤတံၢ်န့ၣ် ပတန့ၢ်ဘၣ်တၢ်သဘျ့ဘၣ် ဒီပုၢ်ဝဲၢ်နီၤ, ပမ့ၢ်ဆိကမိၣ်ထံက့ၤ လီၤတံၢ်လီၤဆဲး တလီၤဆီဒီးကီၢ်လါဘၣ်, ပကိးညီလၢကီၢ်လါကနၣ်မုာ်ကဲ, မ့ၢ်ကိးလၢကီၢ်ပယီၤဒီး အဝဲပာ်လၢမ့ၢ်အီၤလဲၣ်မံၤ ယကနၣ်မုာ်ဘၣ်ယါန့ၣ်ဃီန့ၣ် ယကိးလၢကီၢ်လါထီဘိလီၤနီၤ. အဃိသတးန့ၣ် ဟ့ၣ်ဝဲတၢ်ခွဲးတၢ်ယာ်နီတစ့ၢ်ဖိဒီး အမၤမ့ၢ်တသ့မ့ၢ်တဘၣ် ဆှၢထံကီၢ်မ့ၢ်တဘၣ်ဘၣ်ဒီး ပှၤထံဖိကီၢ်ဖိန့ၣ် ကဟူးထီၣ်ဒၣ်ဝဲ, ပှၤဘၣ်မူဘၣ်ဒါဒီးကဟူးထီၣ်ဒၣ်ဝဲ, အံၤသုပျဲလီၤတၢ်စိတၢ်ကမီၤ တကဲတသးတူၢ် တဲတဲတဲဝံၤ မ့ၢ်ခဲမုၢ်ဆ့ၣ်ပကဟဲဖီၣ်ယၤဒုး တဲတဘၣ်ဘၣ် ဖီၣ်ဒၣ်ဝဲဘၣ်နီတမံၤဘၣ်, တဘၣ်တၢ်နီတမံၤဘၣ် ဒီပုၢ်ဝဲၢ်သ့ၣ်. OK နီၤ ကတၢၢ်န့ၣ် ယစံးဘျုးဘၣ်ယဒ့အဲၣ်ကလုာ်ထူဒိၣ်မးနီၤ, အဝဲအဟံၣ်ဖိဃီဖိမ့ၢ်ပှၤလၢအဲၣ်တၢ်သးခုကစီၣ်နီၤ, ဒီးဟံၣ်ဖိဃီဖိကိးဂၤဒဲး မ့ၢ်ပှၤလၢအမဲာ်မုာ်နါဆၢကိးဂၤဒဲးနီၤ, ဒီးအဝဲတၢ်မၤလိပတီၢ်န့ၣ် အိၣ်ဝဲကိးဂၤဒဲး ကျိခီလ့ကၠိကိးဂၤဒဲး, ဒီးအတမံၤဒီးန့ၣ် ယစံးဘျုးဒီပုၢ်ဒီဝဲၢ်သ့ၣ်တဖၣ်လၢ အဟ့ၣ်ဂံၢ်ဟ့ၣ်ဘါပဝဲသ့ၣ်ဒ့နိဝဲဖိခုလၢ YouTube channel နီၤ, ဒ်သိးယတဲကိးဘျီဘျီန့ၣ် မ်ယွၤလၢအသ့တၢ်လၢာ်တဂၤ, မ်တၢ်ထံတၢ်တီလၢသုစူၢ်သုနာ်သ့ၣ်တဖၣ်ကအံးလီၤကွၢ်လီၤသု, စးထီၣ်လၢသုတၢ်အိၣ်မူအိၣ်ဂဲၤ သုလဲၤထီၣ်က့ၤလီၤ သုဟးထီၣ်ခးလီၤခဲလၢာ်ခဲဆ့, အသုတဖျးဆံးအမဲာ်တဂ့ၤ ကကွၢ်သုကဒုးပူၤဖျဲးသုဒီးတၢ်ကီတၢ်ခဲခဲလၢာ်ခဲဆ့, တၢ်လၢသုဖံးအီၣ်မၤအီၣ် သုဖံးသုမၤခဲလၢာ်န့ၣ် တၢ်ထံတၢ်တီအယွၤကဆိၣ်ဂ့ၤသု, ကဒုးအါထီၣ်သု မ်သုတဒုးလီၤစှၤသုတဂ့ၤ ဒီးသုကဟံးဘၣ်သုဖိသုလံၤအတၢ်ဃံတၢ်လၤ ခါဆူညါဆူညါ, အဝဲမ့ၢ်ပတၢ်ဆၢဂ့ၤ ပဒီပုၢ်ဝဲၢ်လၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.